ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပန့ၢ်ဘၣ်ကဒီးတၢ်ခွဲးတၢ်ယာ်လၢဂီၤဒီးဆၢကတီၢ်နၣ်ရံၣ်ခဲအံၤ လၢပက ဘူၣ်သကိးဘါသကိးဘၣ်ကဒီးကစၢ် လၢဂီၤထၢၣ်သၢတၢ်ဘူၣ်တၢ်ဘါဒ်အံၤအဃိန့ၣ်လီၤ. အဃိန့ၣ်ဒီး ခဲတၢ်ဆိကတၢၢ်န့ၣ်ဒီး ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသး ဒီးကစၢ်ယ့ၣ်ၡူးခရံာ် လၢနံၣ်လၢအဂ့ၤန့ၣ်လီၤ. လၢတၢ်သးတဖျၢၣ်ဃီ, တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်မး အဘူးကတၢၢ်လီၤ. ဒီးတနၤညါကစၢ်ပမံပှၤ ဒ်န့ၣ်အသိး ပပၢၢ်ထီၣ်လၢဂီၤဒီးပထံၣ်ကဒီးမုၢ်နံၤသီတနံၤ လၢပကစံးဘျုး ပကရ့ဒီးကစၢ် လၢဆၢကတီၢ်နၣ်ရံၣ်ခဲအံၤ အဃိန့ၣ်ဒီး မ့ၢ်ဝဲဒၣ်ကစၢ်ယွၤတၢ်ဘျုးတၢ်ဆိၣ်ဂ့ၤလၢပဝဲသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်တဂီၤညါအံၤ ပှၤလၢကမၤသကိးတၢ်တဂၤ ဒီးကိးဒံနီၢ်ဂၤဒဲး ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် စ့ၢ်ကီးန့ၣ်ဒီး ပစံးဘျုးဘၣ် ဒိၣ်မးန့ၣ်လီၤ. ခဲအံၤပကျဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဆိကတၢၢ်န့ၣ် ဖးထီၣ်လံာ်စီဆှံတတီၤ မ့ၢ်ဝံၤဒီး ဃ့ဘါထုကဖၣ်ကွဲမုာ်ကစၢ်န့ၣ်လီၤ. လံာ်မၤတၢ်အဆၢဒိၣ် 10 ဆၢဖိ 38, ယွၤဖှူပှၤနစၤရ့းဖိယ့ၣ်ၡူးလၢသးစီဆှံ ဒီးအစိကမီၤလီၤ. အဝဲဒၣ်န့ၣ်လဲၤသကုၤဆးဒးဒီးမၤဂ့ၤတၢ်, ဒီးမၤဘျါက့ၤကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. ပဃ့ဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံကစၢ်ဧၢ, စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မး လၢဂီၤဒီးကတီၢ်နၣ်ရံၣ်ခဲအံၤန့ၣ်လီၤ. ဘူးကတၢၢ်ဒီးတနၤညါကစၢ်ပမံဘၣ်ပှၤ ပမံဘၣ်ဝဲဒၣ်မုာ်မုာ်ခုၣ်ခုၣ်, ပပၢၢ်ထီၣ်လၢဂီၤ, ပထံၣ်ကဒီးမုၢ်နံၤသီတနံၤ လၢပကရ့လိာ်ပသးဒီးကစၢ် လၢဆၢကတီၢ်နၣ်ရံၣ်ခဲအံၤ, ကစၢ်တၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ် လၢဂီၤထၢၣ်သၢတၢ်ဘူၣ်တၢ်ဘါဆၢကတီၢ်ဒ်အံၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပၢ်စီဆှံယွၤဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, အခီၣ်ထံးအခၢၣ်သးကတၢၢ်ကျဲၤသးလၢဂ့ၢ်ဂီၤဘၣ်လီၤဘၣ်စးကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တဂီၤညါအံၤ ကစၢ်ကလုၢ်ကထါလၢပကနၢ်ဟူအီၤ လၢပသရၣ်ဒိၣ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, တၢ်ထုကဖၣ်တၢ်သကွံာ်ကညးတမံၤ ဒီးကိးမံၤဒဲး ပအးလီၤကစၢ်အခီၣ်ထံးမဲာ်ညါန့ၣ်လီၤ. ကစၢ်ကလုၢ်ကထါလၢပကနၢ်ဟူအီၤတထံၣ်ဒီးကိးအထံၣ်ဒဲးန့ၣ်ဒီး ကမ့ၢ်ဝဲဒၣ်ကစၢ်ကတၢ်ကတိၤတၢ်ဒီးပဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကကဲထီၣ်က့ၤဝဲသးတၢ်ဂံၢ်တၢ်ဘါနီၢ်နီၢ်လၢပတၢ်အိၣ်မူခါဆူညါအဂီၢ်န့ၣ်ဒီး ဆိၣ်ဂ့ၤဒီးမၤစၢၤပှၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်တၢ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤစ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်လၢတြၢၤထီၣ်ဘၣ်လၢကစၢ်အခီၣ်ထံးမဲာ်ညါဒီးကစၢ်ကဆိၣ်ဂ့ၤဒီးမၤစၢၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. တၢ်ရဲၣ်တၢ်ကျဲၤတမံၤဒီးကိးမံၤဒဲး ပအးလီၤပလုၢ်ထီၣ်က့ၤလၢကစၢ်အခီၣ်ထံးမဲာ်ညါန့ၣ်လီၤ. ကစၢ်ကအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲး ကစၢ်ကအံးထွဲကွၢ်ထွဲစ့ၢ်ကီးန့ၣ်တက့ၢ်. တဂီၤညါအံၤ ဆဲးဖီကဟၣ်တၢ်ပီးတၢ်လီတၢ်ကသူအီၤစွဲအီၤတမံၤဒီးကိးမံၤဒဲးစ့ၢ်ကီးန့ၣ်ဒီး ပၢ်စီဆှံယွၤဧၢ, နကဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပပုၢ်ဒ့မုၣ်လၢကွၢ်န့ၢ်ပှၤဆဲးဖီကဟၣ်မ့ၢ်ဂ့ၤ, ပှၤလၢကဒ့သကိးတၢ်မ့ၢ်ဂ့ၤတဂၤဒီးကိးဒံနီၢ်ဂၤဒဲး ပအးလီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. အဒိၣ်အအါ တဂီၤညါအံၤကစၢ်အဖိလံၤ ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢအိၣ်လၢကစၢ်ခီၣ်ထံးမဲာ်ညါတဂၤဒီးကိးဒံနီၢ်ဂၤဒဲး ပအးလီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်, မ့ၢ်ပှၤသ့ၣ်တဖၣ်လၢအဲၣ် ဘူၣ်သကိးဘါသကိးယွၤဒီး ပဝဲသ့ၣ်တဖၣ်ရ့လိာ်သးဒီးကစၢ် လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး ပၢ်စီဆှံယွၤဧၢ, နကဆိၣ်ဂ့ၤအဝဲသ့ၣ်တဖၣ်, နကလူလီၤဂာ်လီၤတၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, တၢ်လၢမိၣ်န့ၢ်သးလီဝဲဒၣ်တကးဒံးဘၣ် တၢ်ဝံတၢ်ယိးအဃၢသ့ၣ်တဖၣ်မ့ၢ်အိၣ်လၢအဝဲသ့ၣ်တဖၣ်အလိၤဒီး အဝဲသ့ၣ်တဖၣ်တၢ်အိၣ်မူပူၤ ပအးလီၤလၢကစၢ်ခီၣ်ထံးမဲာ်ညါ ကစၢ်ကလုၢ်ကထါလၢကနၢ်ဟူအီၤလၢဂီၤဒီးဆၢကတီၢ်နၣ်ရံၣ်ခဲအံၤ ကကဲထီၣ်က့ၤတၢ်ဝံ လၢကမၤစၢ်လီၤက့ၤန့ၢ်အဝဲသ့ၣ်တဖၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဂီၤဒီးဆၢကတီၢ်နၣ်ရံၣ်ခဲအံၤ တၢ်ရဲၣ်တၢ်ကျဲၤတမံၤဒီးကိးမံၤဒဲးန့ၣ် ပအးလီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်ကပၢဒီးပၢၤပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ပအးလီၤက့ၤတၢ်ခဲလၢာ်ကစၢ်စုပူၤန့ၣ်လီၤ. လဲၤတၢ်ဒီးပှၤအိၣ်ဒီးပှၤန့ၣ်တက့ၢ် လၢခရံာ်ကစၢ်မံၤအဃိ ပဃ့ဒီးပအးလီၤက့ၤတၢ်ခဲလၢာ်လၢကစၢ်စုပူၤန့ၣ်လီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. ပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. ပသးဝံၣ်စံးထီၣ်ပတြၢၤဘၣ်ကစၢ် လၢထါသးဝံၣ်တယုၢ်ဘၣ်တယုၢ်ဒီးတဂီၤညါအံၤ တုၤဝဲဒၣ်လၢထါသးဝံၣ်နီၣ်ဂံၢ် 74, ထါသးဝံၣ်နီၣ်ဂံၢ် 74, ယ့ၣ်ၡူးကဲပဒိပတဲာ်, ယ့ၣ်ၡူးကဲပဒိပတဲာ်, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဖဲလၢယ့ၣ်ၡူး ပှၤတမှံၤ ဟးဝ့ၤဝီၤတၢ် လၢဟီၣ်ခိၣ်ခိၣ်အံၤ, ဖဲဒၣ်အလဲၤတပူၤ လၢ်လၢ်တၢ်နး တၢ်ဖှီၣ်ဟးမုၢ်ဟးမး မဲာ်ဘျီၣ်ရံတဲ အသးကလီ လၢတၢ်ခံးကျါ တၢ်ကပီၤ ပှၤနၤ တအၢနၢ်ဟူ ထီၣ်တၢ်ပှၤပျဲ လီၤထူသးဝံၣ်ထီၣ်ယၤ ပှၤခီဟးဂီၤ ဂဲၤဆံးကုၢ်ကုၢ် သဂၢၢ်တၢ်ဒီး ကစၢ်ယ့ၣ်ၡူး ဖဲတၢ်ခယိအိၣ်ထီၣ် အသးပှၤသံ ဂဲၤဆၢထၢၣ်အိၣ်ဆူၣ်မး ဒ်န့ၣ်အသိး ပဝဲဒၣ်အံၤ ဒ်ယ့ၣ်ၡူးကဲ ပဒိးန့ၢ်လံ ဖဲလၢ ပလဲၤဖဲလၢ ပအီၣ်ကြၢးမး ပှၤလၢတၢ်ဘျုးတၢ်ဖှီၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ယွၤပှၤမုၣ်တဂၤ ဒီးကိးဒံးနီၢ်ဂၤဒဲး, ဒီးပစံးဘျုးဘၣ်စ့ၢ်ကီးကစၢ်ယွၤဘျုးဖှိၣ်ဒိၣ်မး လၢ ကစၢ်ယွၤတၢ်ကတဲာ်ကတီၤ တၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးပသးဝံၣ်စံးထီၣ်ပတြၢၤဘၣ်ကစၢ်လၢတဂီၤဘၣ်တဂီၤန့ၣ်လီၤ. ခဲအံၤ ပာ်ထီၣ်လံာ်စီဆှံတတီၤ ဒ်တဂီၤညါအံၤ ပသရၣ်ဒိၣ် လၢခ့ခီအံၤနီၢ်ပှၤလၢကစၢ်ယွၤကလုၢ်ကထါဃုထၢပာ်ဝဲဒၣ်လံာ်စီဆှံန့ၣ်လီၤ. ဖျါဝဲဒၣ်ဖဲလံာ်မးသဲအဆၢဒိၣ် 6 အဆၢဖိ 6 န့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 6 န့ၣ်လီၤ. မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး, လဲၤနုာ်လၢနဒၢပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. မ့ၢ်ဝဲဒၣ် လံာ်စီဆှံတဆၢလၢတဂီၤညါအံၤ ပသရၣ်ဒိၣ် ခ့ခီအံၤနီၢ်ပှၤလၢကစၢ်ယွၤကလုၢ်ကထါဃုထၢပာ်ဝဲန့ၣ်လီၤ. တဂီၤညါအံၤ ပှၤလၢခ့ခီအံၤနီၢ်ပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်ဒိၣ်ယိၤသးန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပကအးလီၤက့ၤလၢပသရၣ်ဒိၣ်စုပူၤလၢလၢပှဲၤပှဲၤ, ပကအိးထီၣ်ပသးမဲာ်ဒီးပခံန့ၢ်သကိးကစၢ်ယွၤကတိၤတၢ်ဒီးပှၤလၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဂီၤလၢအဂ့ၤကိးဂၤဒဲးလီၤ. လၢပထံလီၢ်ကီၢ်ပူၤဒုး ဂီၤလၢအဂ့ၤလီၤ. တနီၤနီၤဒုး ကမ့ၢ်နၤလၢအဂ့ၤ, တနီၤနီၤဒုးကမ့ၢ်နံၤလၢအဂ့ၤ, တနီၤနီၤကမ့ၢ်လၢဟါဂ့ၤလီၤ. ဒ်လဲၣ်ဒ်လဲၣ် ပမ့ၢ်ဝဲဒၣ်တၢ်တမံၤဃီလၢကစၢ်ယွၤအပူၤ, ခီဖျိလၢပစူၢ် ပနာ်ကစၢ်ယွၤတဂၤဃီ, တၢ်တမံၤဃီလၢပပူၤ, ပမ့ၢ်အိၣ်လၢတၢ်လီၢ်အပူၤအတီၢ်သနာ်က့ဒီး ပဘူၣ်ဘၣ်ဘါဘၣ်ယွၤ လၢသးတဖျၢၣ်ဃီတၢ်ဘျုးမးလီၤ. တဂီၤညါအံၤ ယဟံးန့ၢ်တၢ်ဂံၢ်တၢ်ဘါ အခိၣ်တီမ့ၢ်ဝဲ ဃ့ဘါထုကဖၣ်သပှၢ်ပှၢ် ပှၤမၢယဆှၢတၢ်ဘါလၢ Don Pray ဒီးယဆိကမိၣ် ဘါထုကဖၣ်ကစၢ်ယွၤဧၢ, တၢ်ဘၣ်ထွဲဒုးမ့ၢ်ဒၣ်ဟီၣ်ခိၣ်အတၢ်ကိၢ်တၢ်ဂီၤလီၤ. အဃိဒီး တၢ်ကိၢ်တၢ်ဂီၤအံၤ တၢ်လၢအမၤနၢၤသ့ ပှၤလၢ ပှၤတၢ်မၤနၢၤခူသူၣ်သ့မ့ၢ်ဒၣ်ကစၢ်ယွၤလီၤ. အဃိဒီး ပမၤတၢ်အဂၤတဘၣ်ဘၣ်, ပမၤသ့ဒီးတၢ်ထုကဖၣ်လီၤ. အဃိဒီး ယဃုထၢယဲ တၢ်ဂ့ၢ်မိၢ်ပှၢ်လၢ ဃ့ဘါထုကဖၣ်သပှၢ်ပှၢ်တက့ၢ်. ဃ့ဘါထုကဖၣ်သပှၢ်ပှၢ်တက့ၢ်. ဒီးပဝဲဒၣ်ကိးဂၤဒဲးလၢအမ့ၢ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအဲၣ်ဒိးလၢပလဲၤခီဖျိထဲတၢ်မုာ်တၢ်ခုၣ်လီၤ. ပအဲၣ်ဒိးလဲၤခီဖျိထဲတၢ်မုာ်တၢ်ခုၣ်လီၤ. သးက့ဒီးတဘျီဘျီဒီးပဘၣ်မုာ်ဘၣ်ခုၣ်, ဒီးတဘျီဘျီဒီးပဘၣ်ကိၢ်ဘၣ်ဂီၤလီၤ. ဘၣ်မုာ်မ့ၢ်ဂ့ၤ, ဘၣ်ကိၢ်ဘၣ်ဂီၤမ့ၢ်ဂ့ၤ, တၢ်ဂ့ၤမ့ၢ်ဂ့ၤ, တၢ်အၢသ့ၣ်တဖၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် လဲၤသဃဲၤသး, လဲၤသဃဲၤလၢပတၢ်အိၣ်မူပူၤလီၤ. တဘျီဘျီဒီးပ ထီဘိဒီးပဘၣ်မုာ်အီၤတမ့ၢ်ကီးဘၣ်, ထီဘိဒီးပဘၣ်ဖှီၣ်အီၤတမ့ၢ်ဘၣ်, တဘျီဘျီဘၣ်မုာ် တဘျီဘျီဘၣ်ဖှီၣ်လီၤ. အဃိဒီး ကစၢ်ယွၤအကလုၢ်ကထါလၢ 1 သ့းစၤလနံ အဆၢဒိၣ် 5 အဆၢဖိ 18 န့ၣ် တဲဝဲဒၣ် လၢတၢ်ခဲလၢာ်ပူၤ, လၢတၢ်ခဲလၢာ်အပူၤန့ၣ် ပဘၣ်စံးထီၣ်ပတြၢၤကစၢ်ယွၤ, ပဘၣ်ဘါထုကဖၣ်လီၤ. လၢတၢ်ခဲလၢာ်အပူၤမ့ၢ်ဒၣ် ဘၣ်မုာ်မ့ၢ်ဂ့ၤ, ဘၣ်ဖှီၣ်မ့ၢ်ဂ့ၤ, ပဘၣ်ဃ့ဘါထုကဖၣ်လၢကစၢ်ယွၤလီၤ. အဃိဒီး ပဝဲဒၣ်လၢပတၢ်အိၣ်မူ ပတၢ်လဲၤခီဖျိအပူၤန့ၣ် တဘျီဘျီပကဘၣ်မုာ်, သးက့ဒီးပဘၣ်ရ့လိာ်သးဒီးကစၢ်ယွၤ, တဘျီဘျီဒီးပဘၣ်ကိၢ်ဘၣ်ဂီၤ ပဘၣ်ရ့လိာ်ကစၢ်ယွၤ, အဂ့ၢ်ဒ်အံၤ, တၢ်ရ့လိာ်သးဒီးကစၢ်ယွၤ, တၢ်သုးဘူးသုးဆူယွၤအအိၣ် မ့ၢ်တၢ်တမံၤလၢအဒုးဖးဖျါထီၣ်က့ၤ ပဒိးန့ၢ်ဘၣ်တၢ်ဂံၢ်တၢ်ဘါ လၢအဟဲလၢတၢ်ခူသူၣ် လၢမ့ၢ်တၢ်ထုကဖၣ်သပှၢ်ပှၢ်ဆူယွၤအအိၣ်န့ၣ်လီၤ. ကစၢ်ယ့ၣ်ၡူးခရံာ်သိၣ်လိပှၤ, ကစၢ်ယ့ၣ်ၡူးခရံာ်သိၣ်လိပှၤ, ဖဲလံာ်မးသဲအဆၢဒိၣ် 6 အဆၢဖိ 9 ဖဲန့ၣ်န့ၣ် အဝဲန့ၣ် ကစၢ်ခရံာ်အတၢ်ထုကဖၣ်န့ၣ် သိၣ်လိပှၤလၢပကဘၣ်ဘါထုကဖၣ်လီၤ. ပဘၣ်ဘါထုကဖၣ်သပှၢ်လီၤ. အဃိဒီး တၢ်ထုကဖၣ်လၢပဘါထုကဖၣ်သ့ၣ်တဖၣ်န့ၣ် ဟဲစိာ်န့ၢ်ပှၤ တၢ်စိတၢ်ကမီၤ ဒီးတၢ်လၤကပီၤလၢပဝဲဒၣ် ပဘါထုကဖၣ်အဃိလီၤ. ဒီးပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပတၢ်ထုကဖၣ်မ့ၢ်ဒၣ် တၢ်အကါဒိၣ်ကတၢၢ် တၢ်အဒိၣ်ကတၢၢ် လၢပဘၣ်ဘါထုကဖၣ် လၢ ဆူကစၢ်ယွၤအအိၣ် လၢအဟ့ၣ်ပှၤလၢတၢ်ခူသူၣ်န့ၣ်လီၤ. ဒ်ပသရၣ်သးစၢ်ပၢၢ်လီၤဆ့ၣ်နီၤဖးထီၣ်ဝဲလံာ် လံာ်မးသဲအဆၢဒိၣ် 6, အဆၢဒိၣ် 6 အဆၢဖိ 6 န့ၣ်ဒီး ဖဲသုလဲၤနုာ်, ဖဲသုဘါထုကဖၣ်ဒီးလဲၤနုာ်ဆူသုဒၢပူၤ, လဲၤနုာ်ဆူသုဒၢပူၤ, ဒီးကါထံၣ်ဃာ်တြဲၤ, ဒီးဘါထုကဖၣ်သပှၢ်လၢတၢ်ခူသူၣ်တဂၤန့ၣ်တက့ၢ်. ဒီးသုပၢ်လၢအထံၣ်တၢ်လၢတၢ်ခူသူၣ်တဂၤန့ၣ် ဟ့ၣ်လီၤသုလီၤ. ကစၢ်ခရံာ်သိၣ်လိပှၤလၢပကဘၣ်လဲၤနုာ်လၢပဒၢပူၤဘါထုကဖၣ်လီၤ. သနာ်က့ဒီး ယလဲၤထီၣ်တၢ်မၤလိ, 3 လါတၢ်မၤလိလၢ Campus Crusade န့ၣ် သရၣ်မုၣ်သရၣ်လၢသိၣ်လိပှၤလၢ တၢ်ထုကဖၣ်လၢ တဂၤဘၣ်တဂၤမ့ၢ်ဂ့ၤ, တၢ်ထုကဖၣ်ပာ်ဖှိၣ်မ့ၢ်ဂ့ၤ, တၢ်ထုကဖၣ်ထါသွဲမ့ၢ်ဂ့ၤ, တၢ်ထုကဖၣ်တဲာ်နံၤတဲာ်နၤမ့ၢ်ဂ့ၤ, တၢ်ထုကဖၣ် ဖီၣ်လီၤစုသ့ၣ်တဖၣ်မ့ၢ်ဂ့ၤ မၤဝဲဒၣ်. ဒီး အဝဲသ့ၣ်ဒုးမၤလီၤ. မ့မ့ၢ်ပဝဲဒုးအါတက့ၢ် ပမၤတၢ်လၢ ပဘါလီၤ ပဘါယွၤလၢတဲာ်နံၤတဲာ်နၤအတၢ်ဘါ, ပဘါယွၤလၢတဲာ်နံၤတဲာ်နၤအတၢ်ဘါ, ဒီးပဘါယွၤလၢ တဂၤဘၣ်တဂၤ လၢတၢ်ထုကဖၣ်လီၤ. မ့ၢ်တၢ်ထုကဖၣ်ပာ်ဖှိၣ်လၢမ့ၢ် တၢ်ထုကဖၣ်ဖီၣ်လိာ်စုလၢဒုး အါတက့ၢ်ပတမၤဘၣ်. တၢ်ထုကဖၣ်ပာ်ဖှိၣ်လၢန့ၣ် နလဲၤလၢနလဲၤဘါယွၤလီၤ. နလဲၤဘါယွၤဝံၤဒီး တဂၤဘါတၢ်ဖးဒိၣ်ဖးဒိၣ် ဘါတၢ်ဖးဒိၣ်ဖးဒိၣ်, လၢခံကတၢၢ်န့ၣ် အခိၣ်ကျၢၢ်တဂၤန့ၣ် ကျၢၢ်တံၢ်လၢတၢ်ထုကဖၣ် ဒီးပဆီၣ်ထွဲလၢအမ့ၢ်လီၤ. မ့မ့ၢ်လၢတၢ်ဖီၣ်လီၤစုလၢထါသွဲန့ၣ် တဂၤဒီးတဂၤ ဒ်သးစီဆှံထိးဘၣ်ဖီၣ်လီၤစု ဘါထုကဖၣ်လၢတၢ်ဂ့ၢ်ကလုာ်ကလုာ်န့ၣ်လီၤ. ဒီးတနီၤန့ၣ် အဝဲနတၢ်ကီတၢ်ခဲ နတၢ်ကိၢ်တၢ်ဂီၤ နတၢ်ဆူးတၢ်ဆါမ့ၢ်အိၣ်န့ၣ် ကွဲးလီၤလၢလံာ်ကဘျံးပၣ်အပူၤ, ဒီးဖဲန့ၣ်ဒွဲၣ်အူကွံာ်, ဒွဲၣ်အူကွံာ်ဒီးဘါထုကဖၣ်, ဒီးနတၢ်ကိၢ်တၢ်ဂီၤတၢ်ဆူးတၢ်ဆါသ့ၣ်တဖၣ်န့ၣ် ကစၢ်ယွၤစိာ်ခီန့ၣ်လီၤ. အဃိဒီး မ့ၢ်တၢ်တမံၤလၢ တၢ်ထုကဖၣ်, တၢ်ထုကဖၣ် ဒီးတနီၤ တီၢ်လီၤကဒွံကျိာ် ဒီးဘါထုကဖၣ်, တၢ်ထုကဖၣ်တနီၤနီၤဒီး ဖီညၣ်စ့ဒီး ဖီ ပီၢ်လီၤသးလၢဟီၣ်ခိၣ်လိၤအၢ ဒ်လဲၣ်ဒ်လဲၣ် အသ့တၢ်လၢတၢ်ကါဒိၣ်ကတၢၢ်မ့ၢ်ဒၣ် ပဘၣ်ဘါထုကဖၣ်န့ၣ်လီၤ. အဃိဒီး ပကမၤလိသကိးတၢ်ဂ့ၢ်မိၢ်ပှၢ်ခံထံၣ်လၢအစံးဝဲဒၣ် တၢ ပဘါထုကဖၣ်အိၣ်ဒီးတၢ်သးဆှံကတၢၢ်တက့ၢ်. ဘါထုကဖၣ်အိၣ်ဒီးတၢ်သးဆှံကတၢၢ်တက့ၢ်. လံာ် 1 သ့းစၤလနံ အဆၢဒိၣ် 5 အဆၢဖိ 17 န့ၣ်စံးဝဲဒၣ်, ဘါထုကဖၣ်တထံၣ်ဃီတက့ၢ်. ဘါထုကဖၣ်တထံၣ်ဃီတက့ၢ်. ပဝဲဒၣ်သ့ၣ်တဖၣ် ပဘါထုကဖၣ် ပဃ့ဘါထုကဖၣ်ဒီး တၢ်စံးဆၢမ့ၢ်န့ၢ်တဘျီဃီဒီး မၤသးလၢပသးခုလီၤ. တၢ်စံးဆၢမ့ၢ်တန့ၢ်ဒီးပသးဟးဂီၤ ဒီးတၢ်ကၢၣ်ပသး တုၤဒၣ်လဲာ်ပတအဲၣ်ဒိးဘါထုကဖၣ်ဘၣ်န့ၣ်လီၤ. အဃိဒီး ပမ့ၢ်ကွၢ်လၢ ပထံကီၢ်ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲထံကီၢ်တၢ်အိၣ်သးလီၤ. မုၢ်ဂၤတဂၤဟဲဆူယအိၣ်တဲသရၣ်ဧၢ, ဒီးပဘါထုကဖၣ်လၢ 2 လါဆူ 3 လါတ့ၢ်လံ, ဒီးတၢ်ဆီတလဲတမၤအသးမးလဲၣ်. ယတဲအီၤ ဘါထုကဖၣ်တထံၣ်ဃီတက့ၢ်. ယွၤတစံးဆၢနတၢ်ထုကဖၣ်ဒံးဘၣ်. ဘါထုကဖၣ် တီၢ်လီၤဘါထုကဖၣ်လၢတၢ်သူၣ်အိၣ်သးအိၣ်လိၤ တၢ်ပီၢ်ယၢ်လီၤသးနီၢ်နီၢ်တက့ၢ်န့ၣ်, မ့ၢ်ဘါထုကဖၣ်လၢတၢ်သးဆှံကတၢၢ်တက့ၢ်န့ၣ်, မ့ၢ်တဲဘၣ်အီၤလီၤ. မ့ၢ်လီၤ. ပဝဲဒၣ်ပှၤဟီၣ်ခိၣ်ဖိန့ဆၢၣ်န့ၣ် အါဒၣ်တက့ၢ် တၢ်အိၣ်သးမၤသး ပဘါထုကဖၣ်လီၤ. ပမ့ၢ်န့ၢ်ဘၣ်တၢ်စံးဆၢဒီး ပသးခုလီၤ. ပမ့ၢ်တန့ၢ်ဘၣ်တၢ်စံးဆၢဒီး ပသးဟးဂီၤဒီး ပတဘါလၢၤ ပပာ်တ့ၢ်ပတၢ်ထုကဖၣ်လီၤ. ဒ်န့ၣ်တဂ့ၤဘၣ်. ပမ့ၢ်ကွၢ်ကွဲ လံာ်လူၤကၣ်အဆၢဒိၣ် 18 အဆၢဖိ 1 ဒီးဆူညါန့ၣ် ပထံၣ်ဘၣ်လၢ ပှၤစံၣ်ညီၣ်ကွီၢ်, စံၣ်ညီၣ်ကွီၢ်အိၣ်ဝဲတဂၤ လၢအဝဲတအဲၣ်ယွၤတပျံၤယွၤအိၣ်ဝဲတဂၤ အိၣ်ဝဲလၢအဝ့ၢ်တဖျၢၣ်အပူၤလီၤ. ဒီးလၢဝ့ၢ်တဖျၢၣ်အပူၤန့ၣ် မုၣ်ကမဲအိၣ်ဝဲတဂၤစ့ၢ်ကီးလီၤ. မုၣ်ကမဲတဂၤန့ၣ် အိၣ်ဒီးအဒုၣ်အဒါ လၢအမၤတံာ်တာ်အီၤအဃိ အဝဲလဲၤဆူ ဒီးပကတဲဒၣ်လၢခ့ခါကျိာ်လီၤ. ပတဖးလၢလံာ်စီဆှံလၢၤဘၣ်. ခ့ခါကျိာ်လၢစံးဝဲဒၣ်, ဒီးပကလဲၤဆူ လဲၤဝဲဆူစံၣ်ညီၣ်ကွီၢ်အအိၣ်, ဒီးလဲၤဝဲဆူစံၣ်ညီၣ်ကွီၢ်အအိၣ်ဒီး မၢဝဲဒၣ်စံၣ်ညီၣ်ကွီၢ် စံၣ်ညီၣ်တီန့ၢ်အတၢ်ဂ့ၢ်တၢ်ကျိၤဘၣ်ဃးဒီး အဒုၣ်အဒါအတၢ်ဂ့ၢ်တၢ်ကျိၤလီၤ. ဘၣ်ဆၣ်ဒီး စံၣ်ညီၣ်ကွီၢ်တစံၣ်ညီၣ်တီန့ၢ်အီၤဘၣ်. ဒီးအဝဲလဲၤဝဲခဲအံၤခဲအံၤလၢစံၣ်ညီၣ်ကွီၢ်အအိၣ် လၢတၢ်သးဆှံကတၢၢ်, ဒ်သိးဒီးအဝဲကဒိးန့ၢ်ဘၣ်တၢ်စံၣ်ညီၣ်တီလၢစံၣ်ညီၣ်ကွီၢ်အအိၣ်လီၤ. ဖဲန့ၣ်စံၣ်ညီၣ်ကွီၢ် သးအုးဒီးအသးဒိၣ်အီၤ, မ့ၢ်ဘၣ်တဲလၢချ့ခါကျိာ်န့ၣ်, မုၣ်ကမဲတဂၤအံၤဟဲဆူယအိၣ်ခဲအံၤခဲအံၤလၢတၢ် မၤတံာ်တာ်ယၤလၢယတၢ်ဖံးတၢ်မၤအဃိဒီး ယကစံၣ်ညီၣ်တီန့ၢ်လီၤ. ဒီးအဝဲစံၣ်ညီၣ်တီန့ၢ်အီၤ မုၣ်ကမဲတဂၤ တၢ်ဂ့ၢ်တၢ်ကျိၤလၢအဘၣ်ဃးဒီးဒုၣ်ဒါအဃိဒီး အဝဲ ဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ်လၢ ခီဖျိလၢအဝဲ လၢတၢ်သးဆှံကတၢၢ်အပူၤအဃိဒီး အဝဲဒိးန့ၢ်ဘၣ်တၢ်ဘျုးတၢ်ဖှိၣ်လၢစံၣ်ညီၣ်ကွီၢ်တဂၤ စံၣ်ညီၣ်တီန့ၣ်လီၤ. အဃိဒီး တဘျီဘျီဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး အါဘျီဒီးတၢ်အါမံၤလီၤ. ဒီးတုၤမ့ၢ်ပဒိးန့ၢ်ဘၣ်တၢ်စံးဆၢဒီးပသးခုလီၤ. တုၤမ့ၢ်ပတဒိးန့ၢ်ဘၣ်တၢ်စံးဆၢဒီးပသးအုးဒီးပသးဟးဂီၤ, ဒီးပဆိကတီၢ်က့ၤပတၢ်ထုကဖၣ်န့ၣ်လီၤ. အဃိဒီး တၢ်အိၣ်သးဒ်လဲၣ်ဒ်လဲၣ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပဘၣ်ဘါထုကဖၣ်သပှၢ်ပှၢ်လီၤ. ထံကီၢ်တၢ်အိၣ်သးမ့ၢ်ဂ့ၤ, လၢတၢ်အိၣ်ဖှိၣ်တၢ်ဖံးတၢ်မၤဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်ခဲလၢာ်အပူၤန့ၣ် လၢတၢ်သးဆှံကတၢၢ်အပူၤန့ၣ် ပကဘၣ် ဘါထုကဖၣ်အိၣ်ဒီးတၢ်သးစုကတုာ်လၢပပူၤန့ၣ်လီၤ. ခံဘီတဘီန့ၣ်ဒီး တၢ်အိၣ်သးဒ်လဲၣ်ဒ်လဲၣ်န့ၣ် တၢ်အိၣ်သးဒ်လဲၣ်ဘၣ်ဆၣ်ဒီး ဘါထုကဖၣ်သပှၢ်ပှၢ်တက့ၢ်. တၢ်အိၣ်သးဒ်လဲၣ်ဘၣ်ဆၣ်ဒီး ဘါထုကဖၣ်သပှၢ်ပှၢ်တက့ၢ်. ပမ့ၢ်ကွၢ်ဖဲ ဒၤနံးယ့လးအဆၢဒိၣ် 2 နီၤ, ဒၤနံးယ့လးအဆၢဒိၣ် 2 ဖဲန့ၣ်န့ၣ် ပထံၣ်ဘၣ်လၢ စီၤပၤနဘူကၤန့စၢ် အဝဲမံမီၢ်ဝဲတၢ်မံမီၢ်တခါ, ဒီးမၢဝဲအခ့အပှၤမူကံမါယၤသ့ၣ်တဖၣ် ဖးန့ၢ်အတၢ်မံမီၢ်လီၤ. ပှၤဖးတဘၣ်နီတဂၤဘၣ်. လၢခံဒီးပှၤတဲဘၣ်စီၤဒၤနံးယ့လး လၢကလဲၤဖးဝဲ, ကလဲၤဖးဝဲစီၤပၤအတၢ်မံမီၢ်လီၤ. ဘၣ်ဆၣ်ဒီး စီၤဒၤနံးယ့လးစ့ၢ်ကီး တသ့ၣ်ညါကီးတၢ်မံမီၢ်ခီဖျိဘၣ်. သးကဲအဝဲအိၣ်ဒီးအယွၤ လၢအတ့လီၤတဂၤ လၢအတၢ်ဆိၣ်ဂ့ၤတဂၤ, ဒီးအဝဲကွၢ်ထီၣ်ဆူကစၢ်ယွၤအအိၣ်, ဒီးဃ့ဘါထုကဖၣ်သပှၢ်ပှၢ် ဒ်သိးကစၢ်ယွၤကမၤစၢၤအီၤ, ဒီးကစၢ်ယွၤမၤစၢၤအီၤဒီး အဝဲဖးဝဲတၢ်မံမီၢ်ဘၣ်န့ၣ်လီၤ. အဝဲမ့ၢ်ဝဲဒၣ် ကစၢ်ယွၤစံးဆၢတဘျီဃီ လၢအဝဲအတၢ်ဘါထုကဖၣ် ကွၢ်ထီၣ်တၢ်ဆူကစၢ်ယွၤအအိၣ်အဃိဒီး အဝဲဒိးန့ၢ်ဘၣ်တၢ်စံးဆၢတၢ်မၤစၢၤလၢယွၤ, ဒီးဘါထုကဖၣ်, ဒီးဖးဝဲဒၣ်စီၤပၤအတၢ်မံမီၢ်သ့ဝဲဒၣ်န့ၣ်လီၤ. ဒ်န့ၣ်အသိး ပှၤအံၣ်စရ့လးဖိသ့ၣ်တဖၣ် ထဲဖဲအဟးထီၣ်လၢ ကီၢ်အဲၤကူပတူး ဒီးဖဲအလဲၤတၢ်လၢကျဲန့ၣ်ဒီး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ် အါမံၤအါမံၤလီၤ. သနာ်က့ဒီး ကိးထီၣ်ကစၢ်ယွၤ, ကိးထီၣ်ကစၢ်ယွၤဒီး ကစၢ်ယွၤ ဒိကနၣ်တၢ်ထုကဖၣ်စံးဆၢဒီး အဝဲဒိးန့ၢ်ဘၣ်က့ၤ တၢ်ဘျုးတၢ်ဖှိၣ်လၢကစၢ်ယွၤခီဖျိလၢ ကစၢ်ယွၤလုၢ်အီၣ်လုၢ်အီ မၤဘျုးမၤဖှိၣ်လၢအဝဲသ့ၣ်အတၢ်လဲၤခီဖျိတဘျီအံၤလၢတၢ်ကီတၢ်ခဲန့ၣ်လီၤ. ဒ်န့ၣ်အသိး လံာ်ဒၤနံးယ့လးအဆၢဒိၣ် 6 အဆၢဖိ 3 စ့ၢ်ကီး ပာ်ဖျါထီၣ်ဝဲဒၣ်လၢ စီၤပၤဒၤရယၤဝ့ၤ, စီၤပၤဒၤရယၤဝ့ၤ အဝဲ ဘၣ်သူၣ်ဘၣ်သးလၢမ့ၢ်ဝဲဒၣ် စီၤဒၤနံးယ့လးလီၤ. ဘၣ်မနုၤအဃိန့ၣ် အဝဲ စီၤဒၤနံးယ့လး ဖဲအကဲကုၢ်အိၣ်လၢစီၤပၤအခီၣ်ထံးသနာ်က့ အဝဲတသးပ့ၤနီၣ်ကစၢ်ယွၤဘၣ်. မ့မ့ၢ်အဝဲသ့ၣ်နီၣ်ကစၢ်ယွၤ ဘါထုကဖၣ် ဃ့တၢ်လၢကစၢ်ယွၤအဃိဒီး ဘၣ်သူၣ်ဘၣ်သးလၢစီၤပၤအဃိဒီး စီၤပၤပာ်အီၤဒ်အမ့ၢ်ခိၣ်နၢ်အဒိၣ်ကတၢၢ်လၢ ထံလီၢ်ကီၢ်ပူၤလၢ စီၤပၤပၢတၢ်ဆၢကတီၢ်န့ၣ်လီၤ. ဒ်န့ၣ်အသိး လံာ်ဒၤနံးယ့လးအဆၢဒိၣ် 6 အဆၢဖိ 9 စ့ၢ်ကီး ပထံၣ်ဘၣ်လၢ စီၤဒၤနံးယ့လးန့ၣ် အဝဲဖဲဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤအဆၢကတီၢ်န့ၣ် နုာ်လၢဒၢပူၤဒီးဃၣ်အသးဆူ ဝ့ၢ်ယရူၤၡလ့ၣ်ဒီး ဘါထုကဖၣ်တီၤလီၤကဒံကဒိၣ် တနံၤသၢဘျီ တနံၤသၢဘျီလီၤ. အဝဲမ့ၢ်ဝဲဒၣ် စီၤဒၤနံးယ့လး အတၢ်သးစုကတုာ် လၢဖဲအအိၣ်လၢတၢ်ဆၢကတီၢ်ဒ်လဲၣ်ဒ်လဲၣ် အဝဲဘါထုကဖၣ်သပှၢ်ပှၢ်အဃိန့ၣ် ယွၤမၤတၢ်လီၤလး လၢအဝဲဒၣ် ကဲထီၣ်ဝဲဒၣ် ခ့ယုၢ်လၢအတံၤသကိးလီၤ. အဝဲမ့ၢ်ဒၣ် တၢ်စိတၢ်ကမီၤ အဃိဒီးတၢ်ထုကဖၣ် လၢပဘါထုကဖၣ်လၢကစၢ်ယွၤဟ့ၣ်ပှၤတၢ်စိကမီၤ ဒီးဟ့ၣ်ပှၤတၢ်လၤကပီၤ လၢပဝဲဒၣ် ပတၢ်အိၣ်မူပူၤန့ၣ်လီၤ. အဃိဒီးတဘျီဘျီဒီး ဒ်ပမ့ၢ်အကိာ်ဖိအသိးဒီး ပသးအဂံၢ်စၢ်ဘါစၢ်လီၤ. ဘၣ်မနုၤလၢ ကစၢ်ယွၤတစံးဆၢယတၢ်ထုကဖၣ်လဲၣ်န့ၣ် အါဒၣ်တက့ၢ်. ကစၢ်ယွၤမ့ၢ်စံးဘျုးပသးခု, အဃိဒီးပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပဝဲဒၣ်ပှၤဟီၣ်ခိၣ်ဖိအါဒၣ်တက့ၢ်မး, တမ့ၢ်ပှၤခဲလၢာ်ဘၣ်, အါဒၣ်တက့ၢ် ဖဲပဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤန့ၣ် ပကဒူးကဒ့ၣ်တၢ်လံ, ပစံးအါကတိၤအါတၢ်လံ. ဘၣ်ဆၣ်ဒီးဖဲပဘၣ်ဘျုးဘၣ်ဖှိၣ်ဘၣ်မုာ်ဘၣ်ခုၣ်အဆၢကတီၢ်လံန့ၣ် ပသးပ့ၤနီၣ်ကစၢ်ယွၤ, အဝဲန့ၣ် မၤအသးသ့ဝဲ, မၤအသးသ့ဝဲလၢ တမ့ၢ်ပှၤခဲလၢာ်ကဘၣ် ပှၤတနီၤနီၤ. အဃိဒီး ပသ့ၣ်ညါလၢပတၢ်အိၣ်မူပူၤန့ၣ် ဖဲပအိၣ်လၢတၢ်ခ့ခါအဆၢကတီၢ်ဒ်လဲၣ်န့ၣ် ပကဘါထုကဖၣ်သပှၢ်ပှၢ်, ဒီးဖဲပဘါထုကဖၣ်ဒီးပတၢ်စံးဆၢ မ့ၢ်တဟဲသနာ်က့ဒီး ပကဘါထုကဖၣ်လၢတၢ်သးစုကတုာ် လၢပကဒိးန့ၢ်ဘၣ်က့ၤ ယွၤအတၢ်စံးဆၢန့ၣ်လီၤ. ကဒၣ်လၢ ကစၢ်ယွၤစံးဆၢပတၢ်ထုကဖၣ် အိၣ်ဝဲကျဲလွံၢ်ဘိလီၤ. ကျဲလွံၢ်ဘိလီၤ. တၢတဘိန့ၣ် မ့ၢ် ယကဟ့ၣ်နၤ, ဒီးခံဘိခံဘိန့ၣ် ယတဟ့ၣ်နၤဘၣ်. သၢဘိတဘိမ့ၢ်ဝဲဒၣ်အိၣ်ခိး, အဃိဒီး ပဘၣ်အိၣ်ခိး, ပဘၣ် တဘျီဘျီဒီးပတၢ်ထုကဖၣ်အဃိဒီး ပဒိးန့ၢ်ဘၣ်မ့ၢ်ဒီးကဟ့ၣ်နၤဃီဒီးပသးခု, ဒီးပသးပ့ၤနီၣ်ဘၣ်ကစၢ်, လၢမ့မ့ၢ်လၢတၢ်အိၣ်ခိးတခါဒီး တၢ်ပတဟ့ၣ်နၤဘၣ်တခါန့ၣ် ပဝဲဒၣ်ပှၤဟီၣ်ခိၣ်ဖိတကဲ, ပတသးလီဘၣ်. ဘၣ်ဆၣ်ဒီးဘၣ်မနုၤလၢပတကဲလဲၣ်န့ၣ် တၢ်ဒိၣ်ဖိဝဲတခါ, တဲဝဲဒၣ်သုးခိၣ်တဂၤန့ၣ် အဝဲ ဟးက့ၤလၢတၢ်ဒုးပျီဒီး ဟးက့ၤလၢအဟံၣ်ဘျီန့ၣ် က့ၤလဲၤဆူဖၠါပူၤ, ဒီးပှ့ၤန့ၢ်ဝဲကိၣ်ဖိနီဖိ တၢ်လုၢ်ကိၢ်လုၢ်ကွဲအဖိခွါဖိလီၤ. ဖိခွါအိၣ်ဒၣ် 2 နံၣ် 3 နံၣ်ဖိလီၤ. ဒီးပှ့ၤန့ၢ်လီၤ, ဒီးက့ၤလၢတၢ်သးခုလၢယမ့ၢ်က့ၤဒီး ယကဟ့ၣ်ယဖိ လၢတၢ်ကိၣ်ဖိနီဖိလၢကအီၣ်တၢ်အီလီၤ ကလုာ်ကိၢ်ကျဲဒ်ဖိသၣ်အန့ဆၢၣ်အသိးလီၤ. ဒီးတုၤမ့ၢ်အက့ၤတုၤလၢဟံၣ်တဂီၤန့ၣ် အဖိဟဲသဂၢၢ်အီၤတဘျီဒီးဟ့ၣ်လီၤကိၣ်, ဒီးဟ့ၣ်လီၤတၢ်လိာ်ကွဲသနာ်က့ အဖိခွါစူးကွံာ်ခဲလၢာ်လီၤ. အဖိခွါဃ့အီၤလၢ ယီၢ်ဒ့လိၤလၢဆီလိဘျူး ကျိတရံး, အပၢ်ဘၣ်မၤဒ်လဲၣ်. ဖိခွါဧၢ, အဝဲန့ၣ်တကြၢးဒိးနၤဘၣ်, ယတကြၢးဟ့ၣ်နၤဘၣ်. နဟံးအီၤတသ့ကီးဘၣ်. အဂ့ၢ်ဒ်အံၤ နမ့ၢ်ဟံးဒီး တုၤနတုၤလၢတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးလီၤ. ဒီးအဝဲတဟ့ၣ်ဝဲအဖိ အဖိဟီၣ်လီၤ. တဘျီဘျီပတၢ်အိၣ်မူမၤသးဒ်န့ၣ်, ကစၢ်ယွၤဟ့ၣ်ပှၤလၢကိၣ်, အဟ့ၣ်လၢတၢ်လိာ်ကိၢ်လိာ်ကွဲ လၢကအိၣ်မူ ဒီးအီၣ်အီဖံးမၤလဲၤက့ၤသူၣ်ဖှံသးညီလီၤ. ဘၣ်ဆၣ်ဒီး ပဃ့တၢ်လၢတကြၢးတဘၣ်ပှၤ လၢပတၢ်အိၣ်မူပူၤ, မုၢ်ဂၤတဂၤ ဘါထုကဖၣ်တဲလၢ ယမ့ၢ်ဒိးန့ၢ်ဘၣ်စ့အကလီၢ်တကျါန့ၣ် ယကမၤတၢ်သးခုကစီၣ်လီၤ. ဒီးယဘါထုကဖၣ်စ့ၢ်ကီးလီၤ. မ့ၢ်ယဘါထုကဖၣ်န့ၣ်တန့ၢ်တဘၣ်. တၢ်သ့ၣ်တဖၣ်န့ၣ် ကစၢ်ယွၤ ကတဲဝဲအိၣ်ခိးဧါ, မ့ၢ်ကစၢ်ယွၤကတဲလၢ တဟ့ၣ်ဘၣ်န့ၣ် အဝဲန့ၣ်တအိၣ်လၢပစုပူၤ, အိၣ်လၢကစၢ်ယွၤစုပူၤ. အဃိဒီး ဒ်လဲၣ်ဒ်လဲၣ်န့ၣ် လၢပဝဲဒၣ်ပတၢ်အိၣ်မူပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အမူဒီး ဘါထုကဖၣ်သပှၢ်ပှၢ်လီၤ. ဘါထုကဖၣ်သပှၢ်ပှၢ်လီၤ. ဝံယၡါယၤအဆၢဒိၣ် 45 အဆၢဖိ 22 န့ၣ် တဲဝဲဒၣ်, ကွၢ်ထီၣ်ဆူယအိၣ်ဒီး တုၤလၢတၢ်အုၣ်က့ၤခီၣ်က့ၤသုတက့ၢ်. အဂ့ၢ်ဒ်အံၤ, ယမ့ၢ်ကစၢ်ဒီးအဂၤတအိၣ်ဘၣ်လၢသုမဲာ်ညါဘၣ်. ဝံယၡါယၤ လံာ်စီဆှံစံးဘၣ်ပှၤလီၤ. ဒီးပဘၣ်ကွၢ်ထီၣ်တၢ်ဆူယွၤအအိၣ်, ဒီးပဘၣ်ဃ့တၢ်လၢကစၢ်ယွၤတုၤလၢပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ပှၤလၢအဟ့ၣ်တၢ် ပှၤလၢအမၤစၢၤပှၤ အဂုၤအဂၤတအိၣ်ဘၣ် ထဲဒၣ်ကစၢ်ယွၤတဂၤန့ၣ်လီၤ. အဃိဒီး ပတၢ်အိၣ်မူပူၤန့ၣ် ပကဘၣ်မ့ၢ်ပှၤလၢအသန့ၤသးလၢကစၢ်ယွၤ, ပာ်ဒိၣ်ကစၢ်ယွၤ, ဒီးမုၢ်လၢ်တၢ်လၢကစၢ်ယွၤလီၤ. ဒ်န့ၣ်အသိး လံာ်ယိၤဘးအဆၢဒိၣ် 22 အဆၢဖိ 21 စ့ၢ်ကီး, ရ့လိာ်နသးဒီးယွၤ ဒီးနကအိၣ်မုာ်ဒီးတၢ်ဂ့ၤကဘၣ်နၤလီၤ. အဝဲမ့ၢ်ဒၣ် ကစၢ်ယွၤအကလုၢ်ကထါလၢအဟ့ၣ်ဂံၢ်ဘါပှၤလီၤ. ပဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်န့ၣ် ပကရ့လိာ်သးဒီးယွၤ ဘါထုကဖၣ်ကစၢ်ယွၤ လၢပတၢ်အိၣ်မူထီဘိထီဘိ, လၢပတၢ်ရဲၣ်တၢ်ကျဲၤ တမံၤဘၣ်တမံၤ လၢတၢ်အိၣ်တၢ်ဆိး တၢ်အိၣ်မူတၢ်ကွၢ်ဆၢၣ်မဲာ် ခဲလၢာ်ဒၣ်ဝဲအပူၤသ့ မ့ၢ်တၢ်လၢကါဒိၣ်လၢပကဘၣ်ဒုးသ့ၣ်နီၣ်ထီၣ်လိာ်ပသးန့ၣ်လီၤ. ဒီး ကစၢ်ခရံာ်သိၣ်လိပှၤဖဲမးသဲအဆၢဒိၣ် 6 အဆၢဖိ 9 လီၤ. ပှဲၤညီနုၢ်ပဘါထုကဖၣ် အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. အဝဲမ့ၢ် ပှၤခရံာ်ဖိကိးဂၤဒဲးဘါထုကဖၣ် ဒီးပဝဲဒၣ်ကိးဂၤဒဲးပဘါထု, အဂ့ၢ်ဒ်အံၤ ကစၢ်ခရံာ်သိၣ်လိပှၤလၢ ပဘၣ်ဘါထုကဖၣ်တထံၣ်ဃီ, အဃိဒီး ပတၢ်အိၣ်မူခဲလၢာ် ပဘၣ်မ့ၢ်ပှၤလၢအဘါထုကဖၣ်တၢ်ထံၣ်ဃီ လၢပတၢ်အိၣ်မူန့ၣ်လီၤ. တဘျီန့ၣ် ပှၤတဂၤ အဝဲသံကွၢ်ဝဲသရၣ်တဂၤဒ်အံၤ, သရၣ်ဧၢ, လၢယတၢ်အိၣ်မူပူၤန့ၣ် ယမ့ၢ်ဘါထုကဖၣ်န့ၣ် တန့ၢ်ဘၣ်နီတဘျီလၢမနုၤအဃိလဲၣ်. ဒီးအသရၣ်တဲဘၣ်အီၤ, နဘါထုကဖၣ်တၢ်န့ၣ် နသးကဆှီကီးဧါ, နဘါထုကဖၣ်န့ၣ် လၢပှၤဂၤအဂီၢ်ဧါ လၢနဂီၢ်ဧါ, နဘါထုကဖၣ်တၢ်န့ၣ် မ့ၢ်လၢ နတၢ်မိၣ်န့ၢ်သးလီအဖီခိၣ်ဧါ. ဒီးအဝဲတဲစ့ၢ်လၢ ကစၢ်ဧၢ, သရၣ်ဧၢ, ယတၢ်ထုကဖၣ်တၢ်မ့ၢ်ဒၣ်ယိယိဖိလီၤ. သနာ်က့ဒီးယတဃ့ပျၢ် ယပှၤလၢယကွၢ်တလိၤအီၤတဂၤ, အဝဲ ထီဘိထီဘိယမ့ၢ်ထံၣ်န့ၣ် ယသူၣ်ကံၢ်သးကါအီၤ, အဃိဒီး ယတဘါထုကဖၣ်လၢအဂီၢ် ယတဘါထုကဖၣ်နီတဘျီဘၣ်. အဃိဒီး သရၣ်တဂၤတဲဒ်အံၤ, မ့ၢ်စံးဒ်န့ၣ်ဒီး က့ၤဆူနနီၢ်ကဲဒီးဘါထုကဖၣ် ပီၢ်ယၢ်လီၤက့ၤသးလၢကစၢ်ယွၤအမဲာ်ညါ, ဒီးဘါထုကဖၣ်သပှၢ်က့ၤ ဒီးတၢ်လၢနကဒိးန့ၢ်ဒိးန့ၢ်ဘၣ်သပှၢ်လီၤ. လၢခံဒီး အဝဲမၤဒ်သရၣ် တၢ်အိၣ်ဖှိၣ်သရၣ်တဲဘၣ်အသိးဒီး ပီၢ်ယၢ်လီၤက့ၤသး ဃ့ပျၢ်က့ၤတၢ် လဲၤကတိၤတၢ်ဒီးဝဲ အသကိးတဂၤလၢအဒုၣ်ဒါတဂၤဒီး လၢခံဒီးအဝဲဘါထုကဖၣ်တၢ်လၢအဒိးန့ၢ်ဘၣ် ဒိးန့ၢ်ဘၣ်ဝဲလီၤ. အဃိဒီးမ့ၢ်တၢ်ဒိပယိယိယိလၢ ပတၢ်မူပူၤလၢပတၢ်ထုကဖၣ်သပှၢ်ပှၢ်န့ၣ် မ့ၢ်တၢ်လၢအကါဒိၣ်လီၤ. ပတၢ်ထုကဖၣ်ပှၤဟဲစိာ်န့ၢ်ပှၤတၢ်စိတၢ်ကမီၤ, ပတၢ်ထုကဖၣ်သပှၢ်ပှၢ်ဟဲစိာ်န့ၢ်ပှၤ တၢ်လၤကပီၤလၢအဟဲလၢကစၢ်ယွၤလီၤ. အဃိဒီး ပတၢ်ထုကဖၣ်ခဲလၢာ်လၢပဘါထုကဖၣ်န့ၣ် မ်ကမ့ၢ်ဒၣ်လၢ တၢ်သးဆံးကတုၤ, မ်ကမ့ၢ်လၢတၢ်အိၣ်သးဒ်လဲၣ်လဲၣ်န့ၣ် ပကဘါထုကဖၣ်ဒီး ဟ့ၣ်လီၤသးအးလီၤသးလၢကစၢ်ယွၤအစုပူၤ, ဒီးတၢ်လၢကစၢ်ယွၤအမူဒါန့ၣ် အဝဲကမၤဒၣ်ဝဲလီၤ. ပမူပဒါမ့ၢ်ပဘၣ်ရ့လိာ်သးဒီးကစၢ်ယွၤ သုးဘူးသးဒီးကစၢ်ယွၤ, ပမူပဒါမ့ၢ်ပဘၣ်ဘါထုကဖၣ်လၢကစၢ်ယွၤလီၤ. တၢ်ဟ့ၣ်တၢ်မ့ၢ်ဂ့ၤ, တၢ်အိၣ်ခိးတၢ်မ့ၢ်ဂ့ၤ, တၢ်တဟ့ၣ်တၢ်မ့ၢ်ဂ့ၤ, အဝဲန့ၣ်ဘၣ်ဃးဒီးကစၢ်ယွၤလီၤ. ဘၣ်ဆၣ်ဒီးပသ့ၣ်ညါလၢ တၢ်ခဲလၢာ်လၢပကြၢးဒိးန့ၢ်ဘၣ်န့ၣ် ပဃ့တၢ်ခဲလၢာ်န့ၣ် ကစၢ်ယွၤတဟ့ၣ်ပှၤတအိၣ်ဘၣ်. မ်ယွၤဆိၣ်ဆီက့ၤအကလုၢ်ကထါ ဒီးဆိၣ်က့ၤပှၤဂၤလၢပတၢ်အိၣ်မူပူၤ, ပကမ့ၢ်ပှၤလၢအဂုာ်ဟံးန့ၢ်တၢ်ဆၢကတီၢ် လၢပာ်သူၣ်ပာ်သး ဒီးဘါထုကဖၣ်သပှၢ်ပှၢ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ သရၣ်ဒိၣ်လၢတဂီၤညါအံၤ လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်တယုၢ်န့ၣ်လီၤ. ဆူကတၢၢ်ခီၣ်ကတၢၢ်န့ၣ်ပှၤ ဃ့ဝံဟးဖျိးလၢမုၢ်နၤတၢ်ခံးကျါ, ထံၣ်လီၤက့ၤပသး ပဂံၢ်ဘါစၢ်, မၤစၢၤလိာ်သကိးပသးတသ့, ချ့ထီၣ်ပမဲာ်ကွၢ်ထီၣ်ဆူနၤ, သ့ၣ်တၢ်ခဲလၢာ်ယွၤတၢ်ဘါတ့ၢ်ကစၢ်, အိးထီၣ်မုၢ်ခိၣ် တၢ်ဆိၣ်ဂ့ၤအကျဲ, မၤဃူမၤဖိးပှၤလၢနတၢ်အဲၣ်, ပထုကဖၣ်လၢသးတဖျၢၣ်ဃီ, ဘၣ်အယူၢ်ထီၣ်ပှၤဆူတၢ်လီၢ်တီတီ, မ့တမ့ၢ်လၢနၤ တၢ်ကျဲးစၢးတဖၣ် ကမ့ၢ်ဒၣ်ထဲတၢ်ကလီကလီ, ပထုကဖၣ်လၢသးတဖျၢၣ်ဃီ, ဘၣ်အယူၢ်ထီၣ်ပှၤဆူတၢ်လီၢ်တီတီ, သိၣ်လိဘၣ်ပှၤ တၢ်ဘၣ်နသး ပဃ့ထုကဖၣ်. ဆူကတၢၢ်ခီၣ်ကတၢၢ်န့ၣ်ပှၤ ဃ့ဝံဟးဖျိးလၢမုၢ်နၤတၢ်ခံးကျါ, ထံၣ်လီၤက့ၤပသး ပဂံၢ်ဘါစၢ်, မၤစၢၤလိာ်သကိးပသးတသ့, ချ့ထီၣ်ပမဲာ်ကွၢ်ထီၣ်ဆူနၤ, သ့ၣ်တၢ်ခဲလၢာ်ယွၤတၢ်ဘါတ့ၢ်ကစၢ်, အိးထီၣ်မုၢ်ခိၣ် တၢ်ဆိၣ်ဂ့ၤအကျဲ, မၤဃူမၤဖိးပှၤလၢနတၢ်အဲၣ်, ပထုကဖၣ်လၢသးတဖျၢၣ်ဃီ, ဘၣ်အယူၢ်ထီၣ်ပှၤဆူတၢ်လီၢ်တီတီ, မ့တမ့ၢ်လၢနၤ တၢ်ကျဲးစၢးတဖၣ် မ့ၢ်ဒၣ်ထဲတၢ်ကလီကလီ, ပထုကဖၣ်လၢသးတဖျၢၣ်ဃီ, ဘၣ်အယူၢ်ထီၣ်ပှၤဆူတၢ်လီၢ်တီတီ, ဘၣ်နသး, ပဃ့ထုကဖၣ်. ပထုကဖၣ်လၢသးတဖျၢၣ်ဃီ, ပာ်အီၤယူၢ်ထီၣ်ပှၤဆူတၢ်လီၢ်ထီထီ, မ့တမ့ၢ်လၢဒၣ် တၢ်ကျဲးစၢးတဖၣ်, မ့ၢ်ဒၣ်ထဲတၢ်ကလီကလီ, ပထုကဖၣ်လၢသးတဖျၢၣ်ဃီ, ပာ်အီၤယူၢ်ထီၣ်ပှၤဆူတၢ်လီၢ်ထီထီ, သိၣ်လိဘၣ်ပှၤ တၢ်ဘၣ်နသး, ပဃ့ထုကဖၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢတဂီၤညါအံၤန့ၣ်လီၤ. ပဃ့တ့ၢ်ကစၢ်အသိးဒီးပှၤလၢပတၢ်ဘူၣ်တၢ်ဘါအပူၤ ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ဒိၣ်ဒိၣ်အါတဂီၤညါအံၤ ပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ တၢ်ထုကဖၣ်လၢပသရၣ်ဟ့ၣ်သါခဲကၢမ့ၢ်ဂ့ၤ, ဒီးပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲးလၢဂီၤဒီးဆၢကတီၢ်နၣ်ရံၣ်ခဲအံၤ ပစံးဘျုးဘၣ်ဒိၣ်မးန့ၣ်လီၤ. ဒီးအပစံးဘျုးဘၣ်က့ၤယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢတဂီၤညါအံၤ လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢ ထံလီၢ်ကီၢ်ပူၤထံဂုၤကီၢ်ဂၤကိးဒံနီၢ်ဂၤဒဲး, ပစံးဘျုးဘၣ်သုဝဲတဂၤဒီးကိးဒံနီၢ်ဂၤဒဲးန့ၣ်လီၤ. မ်ယွၤတၢ်ဆိၣ်ဂ့ၤထူးထီၣ် ကလီၤဘၣ်လၢသုလိၤတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. တဂီၤညါအံၤ ပအိၣ်ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢပကသ့ၣ်နီၣ်ဘါထုကဖၣ် အဝဲသ့ၣ်တဖၣ် လၢတၢ်ထုကဖၣ်ဆၢကတီၢ်ခဲကၢၤ, ဒ်န့ၣ်အသိး ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ပှၤလၢချုးန့ၢ်ဝဲဒၣ် တၢ်ဖျီအနံၣ်သ့ၣ်တဖၣ်မ့ၢ်ဂ့ၤ စ့ၢ်ကီးန့ၣ်ဒီး ပကဘါထုကဖၣ်ဆၢဂ့ၤအဝဲသ့ၣ်တဖၣ်လၢ တၢ်ထုကဖၣ်ခဲကၢၤ, ဒ်န့ၣ်အသိး တၢ်ထုကဖၣ်အဂုၤအဂၤ ပှၤလၢဘၣ်ဆူးဘၣ်ဆါသ့ၣ်တဖၣ်မ့ၢ်ဂ့ၤ, န့ၣ်အသိးပထံပကီၢ်တဘ့ၣ်ညါအံၤ တနံၤညါအံၤဒုးအိၣ်ဒီး တၢ်ဒုးတၢ်အီၣ်လၢပသ့ၣ်ညါတၢ်လီၤ. တၢ်ခဲလၢာ်ခဲဆ့ကျဲၤသးဂ့ၤဘၣ်အဂီၢ်န့ၣ်ဒီး ပကသ့ၣ်နီၣ်လီၤပသးလၢတၢ်ထုကဖၣ် လၢတဂီၤညါအံၤ တၢ်ရဲၣ်တၢ်ကျဲၤသ့ၣ်တဖၣ်တမံၤဒီးကိးမံၤဒဲးကျဲၤသးလၢအဂ့ၤအဝါအဂီၢ်န့ၣ် တၢ်ထုကဖၣ်အဆၢကတီၢ်န့ၣ်ဒီး ပကဘါထုကဖၣ်သကိး လၢတၢ်သးတဖျၢၣ်ဃီစ့ၢ်ကီးန့ၣ်တက့ၢ်. အခဲအံၤ ပကရူၢ်ဝဲဒၣ်ပမီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်တသးဝံၣ်ထဲတဆၢ, မ့ၢ်ဝံၤပကဟ့ၣ်သကိးတၢ် ပကဟ့ၣ်တၢ်ဆၢကတီၢ် လၢတၢ်ထုကဖၣ်နီတဂၤဘၣ်တဂၤတၢ်ထုကဖၣ် မ့ၢ်ဝံၤမးဒီးပကလဲၤလၢ ပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ တၢ်ထုကဖၣ် ဒီးပကမ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခဲအံၤလၢတၢ်သးတဖျၢၣ်ဃီ ပကရူၢ်သကိးပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤ လၢယွၤမဲာ်ညါ မၤဘျါကယဲၢ်ယသး ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပသးအံၤပှဲၤဘၣ်ဒီးတၢ်စံးဘျုးက့ၤကစၢ်ယွၤန့ၣ်လီၤ. ပအိၣ်မူသ့ဒၣ်လၢကစၢ်အဃိန့ၣ်လီၤ. မုၢ်တဂီၤအံၤဒၣ်လဲာ် ကစၢ်ဧၢ, နသးတတူၢ်လၢပဝဲဒၣ်သ့ၣ်တဖၣ် ပကတုၤဆူတၢ်ဟးဂူာ်ဟးဂီၤဘၣ်. နဘျုးနဖှိၣ်အသီအိၣ်ကတဲာ်ကတီၤသးလၢပဝဲသ့ၣ်တဖၣ်အဂီၢ်, မုၢ်နံၤမုၢ်သီလၢကစၢ်တ့လီၤကစၢ်ဟ့ၣ်ပဝဲဒၣ်သ့ၣ်တဖၣ်လၢကစၢ်နာ်န့ၢ်ပှၤလၢပကအိၣ်မူလဲၤခီဖျိ, မူဒီးမၤလၢပှဲၤကစၢ်ယွၤအတၢ်တိာ်, မၤလၤကပီၤဘၣ်ကစၢ်ယွၤ လၢပနီၢ်ခိနီၢ်ကစၢ်ဒ်တၢ်သ့တၢ်ဘၣ်လၢအိၣ်ဒီးပဝဲဒၣ်သ့ၣ်တဖၣ်လၢကစၢ်ဟ့ၣ်န့ၢ်သါပှၤ အဒိၣ်ကတၢၢ်ပစံးဘျုးကစၢ်လီၤ. ပဒိးန့ၢ်ဘၣ်တၢ်မူအသါလၢကစၢ်ဟ့ၣ်ပှၤ, ပအိၣ်ဒီးတၢ်အိၣ်တၢ်ဆိးအလီၢ်အကျဲ, ပအိၣ်ဒီးတၢ်ကတဲာ်ကတီၤလၢကစၢ်ကတဲာ်ကတီၤန့ၢ်ပှၤ, ပသးဘၣ်ကလံၤဆှံဖိသ့ၣ်တဖၣ်လၢကစၢ်ကတဲာ်ကတီၤန့ၢ်ပှၤအဃိဒီးတၢ်ဘျုးလီၤ. ပၢ်ယွၤဧၢ, မ်ကစၢ်မံဘၣ်တၢ်စံးထီၣ်ပတြၢၤ, တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ပမ့ၢ်ကွၢ်လီၤက့ၤပတၢ်အိၣ်မူဒီး ပတကြၢးဒီးကစၢ်ဘၣ်. ဘၣ်ဆၣ်ကစၢ်ဧၢ, မ့မ့ၢ်နၤတခီ နပာ်ပဝဲဒၣ်သ့ၣ်တဖၣ်ဒ်ဖိတံၢ်နီၢ်အသိး, နပာ်ဒၣ်လဲာ်ပဝဲဒၣ်သ့ၣ်တဖၣ် လၢနဟံၣ်ဖိဃီဖိဒူၣ်ဖိထၢဖိအသိး, နပာ်ပာ်ဒ်ဒီပုၢ်ဝဲၢ် အဃိဒီးကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. တၢ်တလၢတပှဲၤမ့ၢ်အိၣ်ဒီးပဝဲဒၣ်သ့ၣ်တဖၣ်ထဲလဲၣ်ထဲလဲၣ်ဘၣ်ဆၣ်, နဒုးလၢထီၣ်ပှဲၤထီၣ်က့ၤပဝဲဒၣ်သ့ၣ်တဖၣ် လၢတနံၤဘၣ်တနံၤပတၢ်အိၣ်မူအဃိဒီးတၢ်ဘျုးလီၤ. ယွၤဧၢ, ဒ်န့ၣ်အသိးလီၤ. ပစံးဘျုးကစၢ်ဒိၣ်ဒိၣ်အါအါ လၢကစၢ်ဆှၢခီဖျိတ့ၢ်လံပဝဲဒၣ်သ့ၣ်တဖၣ်လၢပမုၢ်နံၤမုၢ်သီတၢ်အိၣ်မူတၢ်လဲၤခီဖျိအပူၤ, အဘူးကတၢၢ်ကစၢ်သးဘိ ကစၢ်ဆှၢခီဖျိ ပသးသမူပမုၢ်နံၤမုၢ်သီလၢပတၢ်လဲၤခီဖျိသ့ၣ်တဖၣ်အပူၤ လၢ 2021 နံၣ်အံၤန့ၣ်ဒီး, တနံၤညါအံၤန့ၣ် တုၤဝဲဒၣ်လၢ 114 သီလံ. ပစံးဘျုးကစၢ်လီၤ. မုၢ်နံၤမုၢ်သီသ့ၣ်တဖၣ်အံၤန့ၣ် တကတီၢ်ဖိတကတီၢ်ဖိလၢပကအိၣ်မူဒၣ်လဲာ် မ့တမ့ၢ်လၢကစၢ်အဃိန့ၣ် ပအိၣ်မူတသ့ဘၣ်န့ၣ် ပအၢၣ်လီၤန့ၣ်လီၤ. အဃိဒီးပစံးဘျုးက့ၤကစၢ်ဒိၣ်မးလီၤ. ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤဒၣ်လဲာ် ပစံးဘျုးကစၢ်လီၤ. ပနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ ခီဖျိလၢပပၢ်သရၣ်ဒိၣ်ယိၤသးအနီၢ်ကစၢ်ဒၣ်ဝဲ အဝဲဒၣ်ပထံၣ်ဘၣ်အီၤ လၢမုၢ်တဂီၤအံၤ အိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးစံးကတိၤရၤလီၤကစၢ်အကလုၢ်ကထါတၢ်မ့ၢ်တၢ်တီ, အဃိဒီးပသးခုဒီးပစံးဘျုးက့ၤကစၢ်ယွၤလၢကစၢ်ဟ့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိန့ၣ်လီၤ. မုၢ်တဂီၤအံၤ ကစၢ်အကလုၢ်ကထါကတိၤတၢ်ဒီးပဝဲဒၣ်သ့ၣ်တဖၣ်လိၤလိၤလီၤ. တဘျီဘျီ ပဂံၢ်စၢ်လီၤ ဒီးပအိၣ်ဒီးတၢ်သးဒ့ဒီ လၢပတၢ်ထုကဖၣ် ပတၢ်ဃ့တၢ်ဆူကစၢ်အအိၣ် ပတၢ်ကတိၤတၢ်ဒီးကစၢ်န့ၣ်လီၤ. ဘၣ်ဆၣ်ကစၢ်ဧၢ, မုၢ်တဂီၤအံၤ နကလုၢ်ကထါကတိၤတၢ်ဒီးပဝဲဒၣ်သ့ၣ်တဖၣ်လၢတၢ်အိၣ်သးခဲလၢာ်အဖီခိၣ်န့ၣ် ပကဘၣ်ဘါထုကဖၣ်လၢတၢ်သးဆှံကတုာ်အပူၤန့ၣ်လီၤ. အဃိဒီးပၢ်ယွၤဧၢ, ဟ့ၣ်ပှၤသးလၢအသ့စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, ဒီးသးလၢအရ့လိာ်သးဒီးကစၢ်ယွၤ ခီဖျိလၢတၢ်သးဆှံကတုာ်လၢပတၢ်အိၣ်မူပူၤန့ၣ်တက့ၢ်. ဒ်န့ၣ်အသိး ခံဘီတဘီလၢအသိၣ်လိပှၤ လၢတၢ်အိၣ်သးခဲလၢာ်ခဲဆ့အဖီခိၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဘါထုကဖၣ်တၢ်သပှၢ်ပှၢ်န့ၣ်လီၤ. ယွၤပကစၢ်ဧၢ, တၢ်ထုကဖၣ်မ့ၢ်ဒၣ် တၢ်ကတိၤတၢ်ဒီးကစၢ်ယွၤ, လၢကစၢ်ယွၤကတိၤဒီးမၤလၢပှဲၤ ပတၢ်မိၣ်န့ၢ်သးလီသ့ၣ်တဖၣ်, တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်, အဃိဒီးယွၤပကစၢ်ဧၢ, လၢတၢ်အိၣ်သးခဲလၢာ်ခဲဆ့အဖီခိၣ်န့ၣ် ဒုးဆူၣ်ထီၣ်ဘၣ်ပသးအဂံၢ်အဘါ, ဒုးကူၣ်သ့ပဝဲဒၣ်သ့ၣ်တဖၣ် လၢပကမ့ၢ်ဖိသ့ၣ်တဖၣ် လၢရ့ဒီးနၤသပှၢ်ပှၢ်, ကတိၤတၢ်ဒီးနၤသပှၢ်ပှၢ် လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးလီၤ ဆိၣ်ဂ့ၤက့ၤပသရၣ်ဒိၣ်, ဒီးပှၤလၢဘၣ်ထွဲဒီးဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ် ပှဲၤဒီးယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤ, ပှဲၤဒီးတၢ်ဂံၢ်တၢ်ဘါတၢ်ဆိၣ်ဂ့ၤလၢပှဲၤ, သးကညီၤကွၢ်က့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ, စံးဘျုးကစၢ်လီၤ. မုၢ်တဂီၤအံၤ ပထံၣ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢတီခိၣ်ရိၣ်မဲ ဒီးဆှၢပဝဲဒၣ်သ့ၣ်တဖၣ် လၢတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤအံၤ အဃိဒီး ပဆၢဂ့ၤဆၢဝါဘါထုကဖၣ်လၢသူၣ်ဘီၣ်သးစၢ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. လီၤဆီဒၣ်တၢ် ဆိၣ်ဂ့ၤက့ၤပူၤဒ့ခွါသရၣ်လၢ်ဒိၣ် အဝဲဒၣ် အိၣ်ဒီးတၢ်ရဲၣ်တၢ်ကျဲၤလၢကမၤလိ ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢ ကၠိစီဆှံန့ၣ်လီၤ. ယွၤပကစၢ်ဧၢ, ဘၣ်ဆၣ်ခီဖျိလၢတၢ်ဆၢကတီၢ်တၢ်အိၣ်သးသ့ၣ်တဖၣ်အဃိဒီး အဝဲဒၣ်ဘၣ်ခိးဝဲဒၣ်တၢ်ဆၢကတီၢ်တကတီၢ်, ဃုာ်ဒီးပဝဲၢ်မုၣ်မးကၠူနိၣ် ဘါထုကဖၣ်ဒီးပဒိးအးလီၤ အဝဲသ့ၣ်အတၢ်ရဲၣ်တၢ်ကျဲၤသ့ၣ်တဖၣ် ဃုာ်ဒီးအတၢ်အိၣ်မူလၢကစၢ်အစုပူၤလီၤ. ပၢဆှၢခူဘံၣ်ကယာ်ဘၣ်အဝဲသ့ၣ်လဲၤတၢ်ဒီးဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပူၤဒ့မုၣ်သရၣ်မုၣ်ဘူၣ်အ့ၣ်ထူ အဝဲဒၣ်မ့ၢ်ဝဲဒၣ်ပကျဲးစၢးကရၢခိၣ်တဂၤ လၢဟ့ၣ်လီၤတ့ၢ်လံအသး ဒီးခါဆူမဲာ်ညါ ကမၤသကိးတၢ် ဒီးကဟ့ၣ်လီၤဒံးအသး အဃိဒီးပစံးဘျုးကစၢ်လီၤ. ဆိၣ်ဂ့ၤအီၤ သူအီၤ ဒီးလဲၤတၢ်ဒီးအီၤလၢမုၢ်နံၤမုၢ်သီတၢ်အိၣ်မူတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးပူၤဒ့မုၣ် မးအ့စၣ်ဒံ လၢအဝဲဒၣ် ဟ့ၣ်လီၤအသး, ဟ့ၣ်လီၤအတၢ်ဆၢကတီၢ် လၢာ်ဂံၢ်လၢာ်ဘါလၢလၢပှဲၤပှဲၤ, ဒီးပထံၣ်ဘၣ်လၢအဝဲမ့ၢ်ပှၤတဂၤလၢဒိးသူလီၤအသး လၢကစၢ်အတၢ်ဖံးတၢ်မၤအဃိဒီးပၢ်ယွၤဧၢ, ပစံးဘျုးက့ၤကစၢ်ဒိၣ်မးလီၤ. ပအိၣ်ဒီးသးစၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢမၤသကိးတၢ် လၢဟံးထီၣ်ဖီၣ်ထီၣ်တၢ်ဖံးတၢ်မၤသ့ၣ်တဖၣ် အဃိဒီးကစၢ်သးဘိယွၤဧၢ, တၢ်ဘျုးလီၤ. ခီဖျိလၢပသူၣ်ဘီၣ်သးစၢ်သ့ၣ်တဖၣ်, ခီဖျိလၢသူၣ်ဘီၣ်သးစၢ်သ့ၣ်တဖၣ် လၢမၤတၢ်သးခုကစီၣ်တၢ်ဖံးတၢ်မၤ, မၤကစၢ်အတၢ်မၤအဃိဒီး မ်ကစၢ်ယွၤအမံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤအစိၤစိၤဃၣ်ဃၣ်စ့ၢ်ကီးန့ၣ်တက့ၢ်. ပဘါထုကဖၣ်လီၤ. သူၣ်ဘီၣ်သးစၢ်အဂုၤအဂၤကိးဂၤဒဲး, ယွၤပကစၢ်ကလဲၤတၢ်ဒီးအဝဲသ့ၣ်, တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢဟဲခီဖျိလၢကစၢ်ယွၤအံၤန့ၣ် ကဘၣ်လၢအဝဲသ့ၣ်ကိးဂၤဒဲးထူးထူးတီၤတီၤ, ပဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဒ်န့ၣ်အသိးလီၤ. ပဘါထုကဖၣ်ဒီးပသ့ၣ်နီၣ်ထီၣ်က့ၤစ့ၢ်ကီးဒံး တနံၤညါအံၤပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, လီၤဆီဒၣ်တၢ် ပပုၢ်ဒ့ခွါ ဘျုးဒိၣ်စိအနီၢ်ကစၢ်ဒၣ်ဝဲ တနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ 13 ဝီတဝီ လၢကစၢ်ဆှၢခီဖျိအီၤလၢမုၢ်နံၤမုၢ်သီသ့ၣ်တဖၣ်အပူၤအဃိဒီး စံးဘျုးက့ၤကစၢ်ဒိၣ်မးန့ၣ်လီၤ. ပၢ်ယွၤဧၢ, အဝဲဒၣ်အတၢ်အိၣ်မူတၢ်ဒိၣ်ထီၣ်ခါဆူမဲာ်ညါ, ဒ်အမ့ၢ်ဖိသးစၢ် ဒ်အမ့ၢ်ဖိလၢအဒိၣ်ထီၣ်သီအသိးန့ၣ်ဒီး တၢ်လၢကဘၣ်လဲၤခီဖျိဝဲသ့ၣ်တဖၣ်, တၢ်လၢဘၣ်ကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲအါမံၤအါမံၤလီၤ. ဘၣ်ဆၣ်ကစၢ်သးဘိယွၤဧၢ, ပှၤလၢအလဲၤတၢ်ဒီးကစၢ်ယွၤသ့ၣ်တဖၣ်အတၢ်အိၣ်မူ တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် မ့ၢ်ပှၤသ့ၣ်တဖၣ်လၢမၤနၢၤတၢ်လီၤ. ပှၤလၢအဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး မ့ၢ်သန့ၤသးလၢကစၢ်ယွၤလၢအတၢ်သန့ၤလီၤမ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲန့ၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤကစၢ်ဖိခွါတဂၤအံၤလၢတၢ်အိၣ်မူတၢ်ဒိၣ်ထီၣ်သ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. မၤပှဲၤအီၤခီဖျိလၢကစၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢပှဲၤအဃိစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးလီၤ မဟါတနံၤ ပပုၢ်ဒ့ခွါ မၤစ့ဟဲ အဝဲဒၣ်နီၢ်ကစၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပစံးဘျုးက့ၤကစၢ်လီၤ. အဝဲဒၣ်အတၢ်အိၣ်မူတဘျီအခါ မ့ၢ်ပှၤတဂၤလၢ မၤသကိးတၢ်ဒီးပဝဲဒၣ်သ့ၣ်တဖၣ်, ဒီးခဲအံၤ လၢထံကီၢ်ဒီးပှၤကလုာ်အဂီၢ် လၢတၢ်ဖံးတၢ်မၤအပူၤ ယွၤပကစၢ်ဧၢ, ဆိၣ်ဂ့ၤလဲၤခီဖျိတၢ်ဒီးစ့ၢ်ကီးန့ၣ်တက့ၢ်. ကအိၣ်ဒီးတၢ်ပာ်သူၣ်ပာ်သး လၢတၢ်ခဲလၢာ်ခဲဆ့အဖီခိၣ်, ဒီးကစၢ်ဧၢ, သးကညီၤဒီး ဒီတဒၢန့ၢ်အီၤလၢကယဲၢ်မ့ၢ်တၢ်ဘၣ်ဒိဘၣ်ထံးကလုာ်ဒူၣ်မျိုးမျိုး, ဒီးဆိၣ်ဂ့ၤဆှၢအီၤလၢသးသမူတၢ်လဲၤကျဲသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်က့ၤစ့ၢ်ကီးဒံးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂုၤအဂၤသ့ၣ်တဖၣ်ကိးဂၤဒဲး, လၢအိၣ်လၢထံဂၤကီၢ်ဂၤမ့ၢ်ဂ့ၤ, လၢထံဆၢကီၢ်ဆၢ, လၢထံလီၢ်ကီၢ်ပူၤအံၤမ့ၢ်ဂ့ၤ, လၢလါအ့ဖြ့ၣ်ဒီတလါညါ အတီၢ်ပူၤ, ပအိၣ်ဒီးဒီပုၢ်ဒီဝဲၢ် ဖိမုၣ်ဖိခွါ, ဖိဒိၣ်စၢ်လံၤသ့ၣ်တဖၣ်, မုၢ်ဂၢ်ဖါတံၢ်, ဖံဖုသ့ၣ်တဖၣ်, မိၢ်ပၢ်သ့ၣ်တဖၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး, ယွၤပကစၢ်ဧၢ, အဝဲဒၣ်သ့ၣ်တဖၣ်အတၢ်အိၣ်မူတၢ်လဲၤခီဖျိခါဆူမဲာ်ညါ ကစၢ်ကလဲၤတၢ်ဒီးအဝဲသ့ၣ်, ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤန့ၣ်ဒီး သုတသးပ့ၤနီၣ်ဝဲတဂ့ၤ, ကသ့ၣ်နီၣ်ထီၣ်က့ၤဝဲဒီး ကမ့ၢ်တၢ်အိၣ်မူလၢ ဘၣ်ကစၢ်ယွၤအသး သးကညီၤဒီးမၤစၢၤန့ၣ်တက့ၢ်. ပၢ်သးဘိယွၤဧၢ, ပဘါထုကဖၣ်လီၤ. ပသ့ၣ်နီၣ်ထီၣ်က့ၤ ပထံပကီၢ်အံၤလီၤ. ပထံပကီၢ်တၢ်အိၣ်သးခဲလၢာ်ခဲဆ့သ့ၣ်တဖၣ်အံၤ, ပဝဲလၢပအိၣ်လၢထံကီၢ်အံၤအပူၤ ပမ့ၢ်ထံဖိကီၢ်ဖိဒၣ်လဲာ် ပတသ့ၣ်ညါခဲလၢာ်ဘၣ်. ပနၢ်ဟူတၢ်ကစီၣ်သ့ၣ်တဖၣ်ဒၣ်လဲာ် တနီၤနီၤမ့ၢ် တနီၤနီၤတမ့ၢ်ဘၣ်. အဃိသတးဒီးကစၢ်သးဘိယွၤဧၢ, ပကူၣ်ထီၣ်တၢ်မနုၤမးတဘၣ်ဘၣ်. ပကူၣ်ထီၣ်တၢ်မ့ၢ်ဘၣ်ဒၣ်လဲာ်န့ၣ် ကစၢ်သးဘိယွၤဘၣ်သ့ၣ်သ့ၣ် ပကမၤ ပကဂုာ်ကျဲးစၢးဒံး. အဃိသတးန့ၣ်ဒီး ပစံးဘျုးကစၢ်လီၤ. ကစၢ်သးဘိယွၤ တနံၤညါအံၤ ပကူၣ်ထီၣ်တၢ်မနုၤမးတဘၣ်ဘၣ်. အဃိဒီးပဒိးအးလီၤက့ၤပထံပကီၢ်တၢ်အိၣ်သးခဲလၢာ်လၢလၢပှဲၤပှဲၤလၢကစၢ်အစုပူၤလီၤ. ဆိၣ်ဂ့ၤက့ၤပထံပကီၢ်အံၤ, ဒီးဆိၣ်ဂ့ၤက့ၤပှၤလၢတီခိၣ်ရိၣ်မဲမၤသကိးတၢ်, ဒီးဆိၣ်ဂ့ၤက့ၤစ့ၢ်ကီးဒံး ထံကီၢ်တၢ်ရဲၣ်တၢ်ကျဲၤသ့ၣ်တဖၣ်အဃိဒီး ထံဖိကီၢ်ဖိလၢအဆၢထၢၣ်လၢတၢ်မ့ၢ်တၢ်တီ ကိးသတြီထီၣ်တၢ် ယွၤပကစၢ်ဒီတဒၢန့ၢ်ဝဲဒၣ်သ့ၣ်တဖၣ်လၢကယဲၢ်မ့ၢ်တၢ်ဘၣ်ဒိဘၣ်ထံးကလုာ်မ့ၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပထံပကီၢ်အံၤလိၣ်ဘၣ်တၢ်ဃူတၢ်ဖိးဒီးလိၣ်ဘၣ်တၢ်မၤဘျါက့ၤတၢ်န့ၣ်လီၤ. ကစၢ်ဧၢ, နပာ်လီၤတဲာ်န့ၢ်ပဝဲဒၣ်သ့ၣ်တဖၣ်လၢတၢ်ဃူတၢ်ဖိး လၢအဟးဂီၤဝဲတသ့ဘၣ်. ဘၣ်ဆၣ်သနာ်က့ တနံၤညါအံၤ တၢ်ဃူတၢ်ဖိးအတၢ်ပနီၣ်လၢပှၤကညီမၤဝဲသ့ၣ်တဖၣ်ဟးဂီၤဝဲသ့, ဒီးပနာ်န့ၢ်အီၤတသ့ဘၣ်. ဘၣ်ဆၣ်ကစၢ်ဧၢ, တၢ်ဃူတၢ်ဖိးလၢနပာ်တ့ၢ်န့ၢ်ပဝဲဒၣ်သ့ၣ်တဖၣ် အဃိဒီးပစံးဘျုးက့ၤနၤလီၤ. သးညီဒီးမၤဃူမၤဖိးက့ၤပထံပကီၢ်အံၤ, ပဃ့တၢ်ဆူကစၢ်အအိၣ်လီၤ. ဒ်န့ၣ်အသိးမၤဘျါက့ၤပထံပကီၢ်အံၤလၢဆူးဆါ, ယွၤပကစၢ်ဧၢ, တၢ်မၤဘျါက့ၤတၢ်မ့ၢ်ဒၣ်တၢ်ဟဲခီဖျိလၢနၤန့ၣ်လီၤ. အဃိဒီးပဒိးအးလီၤက့ၤလီၤလၢပှဲၤပှဲၤလၢကစၢ်အစုပူၤလီၤ. ဒ်တၢ်ဘၣ်ကစၢ်အသးဒီးကစၢ်သးညီဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ, ပဘါထုကဖၣ်စ့ၢ်ကီးလၢပှၤလၢဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ် ကိးဂၤဒဲးလိၣ်ဘၣ်တၢ်ထူၣ်ဖျဲးသပှၢ်ပှၢ်န့ၣ်လီၤ. တနံၤညါအံၤတၢ်ထူၣ်ဖျဲးအမ့ၢ်အတီ, တၢ်ထူၣ်ဖျဲးလၢအဟ့ၣ်ပဝဲဒၣ်သ့ၣ်တဖၣ် တၢ်သးခုတၢ်သးမုာ်ဒ်န့ၣ်မ့ၢ်ဒၣ် တၢ်ထူၣ်ဖျဲးလၢအိၣ်လၢကစၢ်အပူၤန့ၣ်လီၤ. အဃိသတးဒီးတနံၤညါအံၤ ပဘါထုကဖၣ်ဒီးပဆၢဂ့ၤဆၢဝါပှၤလၢအိၣ်လၢတၢ်ဖီၣ်ဃာ်စၢဃာ်ကိးဂၤဒဲးအါဒံအါဂၤသ့ၣ်တဖၣ်အံၤ, ဒီးပဒိးအးလီၤလၢကစၢ်အစုပူၤလၢလၢပှဲၤပှဲၤန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ် မ့ၢ်ဘၣ်ကစၢ်အသးဒီး သးညီဒီးဒုးထူၣ်ဖျဲးထီၣ်ဘၣ်က့ၤဝဲဒၣ်သ့ၣ်တဖၣ် လၢတၢ်ဖီၣ်ဃာ်စၢဃာ်ကလုာ်ကလုာ်မ့ၢ်မ့ၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. တနံၤညါအံၤ ပနၢ်ဟူဘၣ်စ့ၢ်ကီးတၢ်ကစီၣ်လၢပထံပကီၢ်တၢ်အိၣ်သးသ့ၣ်တဖၣ်အဂီၢ်န့ၣ်ဒီး ပှၤလၢအိၣ်လၢကီၢ် မုၢ်ထီၣ်ကလံၤထံး, ထံကီၢ်လၢအိၣ်လၢမုၢ်ထီၣ်ကလံၤထံးသ့ၣ်တဖၣ်, တနံၤညါအံၤ ကအိၣ်ဖှိၣ်ရိဖှိၣ် ကတဲသကိး စံးကတိၤသကိး ဘၣ်ဃးဒီးပထံပကီၢ်အံၤအဂ့ၢ်အကျိၤန့ၣ်လီၤ. ပဒိးအးလီၤဆိတၢ်ခဲလၢာ်လၢကစၢ်အစုပူၤလီၤ. ယွၤပကစၢ်ဧၢ, ဆိၣ်ဂ့ၤက့ၤ ခိၣ်နၢ်ကိးဂၤဒဲး လၢကအိၣ်ဖှိၣ်ရိဖှိၣ်တၢ်သ့ၣ်တဖၣ် တၢ်အဆၢ ကမ့ၢ်ဒၣ်တၢ်ဟဲခီဖျိလၢကစၢ်, ဒီးဘၣ်ကစၢ်အသး မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိး သးညီဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, တနီၤနီၤ ဘၣ်ကွၢ်ဆၢၣ်မဲာ်ဒီးကလံၤသူၣ်အသး တၢ်ဆူးတၢ်ဆါ, ပှၤလၢမံတန့ၢ်တၢ်ဆူးတၢ်ဆါသ့ၣ်တဖၣ်, ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆူးတၢ်ဆါမ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်ဒီး ဆူဆၢဆါခီၣ်ဆၢဆါ တၢ်တကံတကးသ့ၣ်တဖၣ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါမ့ၢ်ဂ့ၤ, ဒ်န့ၣ်အသိး ပဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဒီး မဲာ်ချံတၢ်ဆူးတၢ်ဆါ အာရုံကြော တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးတနီၤနီၤလၢဘၣ်ကွၢ်ဆၢၣ်မဲာ်ဒီး အသည်းဆီဖုံး တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးတနီၤနီၤကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်လ့ပနၢ်တၢ်ဆူးတၢ်ဆါသ့ၣ်တဖၣ်, ဒီးတနီၤနီၤစ့ၢ်ကီးပသ့ၣ်ညါဘၣ်လၢအိၣ်ဒီး ခးဃံဆါ ဒီးမဲကူဆါတၢ်ဆူးတၢ်ဆါသ့ၣ်တဖၣ်, တနီၤလၢဆီးချိုသွေးချို သွေးတိုး သ့ၣ်တဖၣ်တၢ်ဆူးတၢ်ဆါမ့ၢ်ဂ့ၤ, ဒီးတနီၤနီၤစ့ၢ်ကီးကစၢ်သးဘိယွၤဧၢ, တၢ်ဆူးတၢ်ဆါလၢ 96 ပါး တၢ်ဆူးတၢ်ဆါလၢတနံၤဘၣ်တနံၤသ့ၣ်တဖၣ်လၢဆူးဆါ အိၣ်ဝဲအကလုာ်ကလုာ်မျိုးမျိုးစ့ၢ်ကီးန့ၣ်လီၤ. ပပာ်ထီၣ်လၢကစၢ်အလိၤန့ၣ်လီၤ. ယွၤပကစၢ်ဧၢ, ကသံၣ်ကသီ အတၢ်မၤဘျါက့ၤတၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢတၢ်ပှဲၤဘၣ်. အစိကမီၤတတုၤထီၣ်ထီၣ်ဘးဘၣ်. မ့မ့ၢ်ပှၤလၢအမၤဘျါက့ၤတၢ် မ့ၢ်ဒၣ်ကစၢ်ထဲတဂၤန့ၣ်လီၤ. အဃိဒီးပဒိးအးလီၤအဝဲသ့ၣ်ကိးဂၤဒဲးလၢကစၢ်အစုပူၤလီၤ. ကစၢ်သးညီဆိၣ်ဂ့ၤဆိၣ်ဝါမၤစၢၤမၤဘျါဘၣ်က့ၤ တၢ်လၢအဝဲဒၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲ တဂၤတမံၤတဂၤတမျိုးလၢတဒ်သိးလိာ်သးသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပဘါထုကဖၣ်လီၤ. ပဃ့သကွံာ်ညါကိးထီၣ်တၢ်ဒီးပသ့ၣ်နီၣ်ထီၣ်က့ၤ ပဒီပုၢ်ဝဲၢ် လၢအိၣ်ဒီးဟုးသးသ့ၣ်တဖၣ် ကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤက့ၤအဝဲသ့ၣ် အိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဖိလၢအိၣ်လၢမိၢ်အဟၢဖၢပူၤ လၢအမ့ၢ်ဖိလုၢ်ဒိၣ်ပှ့ၤဒိၣ် ဖိလီၤအဲၣ်လီၤကွံသ့ၣ်တဖၣ်စ့ၢ်ကီး ကပှဲၤဒီးနီၢ်ခိအက့ၢ်အဂီၤအလၢပှဲၤ, ကပှဲၤဒီးနီၢ်သးအက့ၢ်အဂီၤအလၢပှဲၤ, အိၣ်ဆူၣ်အိၣ်ချ့ပှဲၤပှဲၤဘၣ် မၤစၢၤဘၣ်န့ၣ်တက့ၢ်. မိၢ်ဒီးဖိခံဂၤစလၢာ် ကအိၣ်လၢပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် မၤစၢၤဘၣ်န့ၣ်တက့ၢ်. တုၤတၢ်ဆၢကတီၢ်မ့ၢ်ဘၣ်ဒီးပသ့ၣ်ညါဘၣ်လီၤ. ပှၤတနီၤနီၤဘူးထီၣ်လံ လၢကအိၣ်ဖျဲၣ်ဆံးစၢ်လံ. ယွၤပကစၢ်ဧၢ, လၢတၢ်ကီတၢ်ခဲ လၢတၢ်ဆၢကတီၢ်ဒ်သိးအံၤအဖီခိၣ်န့ၣ် ပနာ်သပှၢ်ကတၢၢ်လၢကစၢ်ကသုးကျဲၤတၢ်အဂ့ၤကတၢၢ် လၢမိၢ်လၢအိၣ်ဒီးဟုးသးသ့ၣ်တဖၣ်အဃိဒီးပစံးဘျုးက့ၤကစၢ်လီၤ. ယွၤပကစၢ်ဧၢ, ဒ်န့ၣ်အသိးလီၤ. စံးဘျုးက့ၤကစၢ် လၢပအိၣ်ဒီး ပဒီပုၢ်ဝဲၢ်တံၤသကိးသ့ၣ်တဖၣ်အါမး လၢအဆှၢလီၤတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, အဘါထုကဖၣ်သကိးတၢ်ဒီးပဝဲဒၣ်သ့ၣ်တဖၣ်မ့ၢ်ဂ့ၤ, အဟ့ၣ်မၤဘူၣ်မၤတီၢ်သံၣ်ဧိၤဖီဧိၤ တၢ်ဆံဆဲၣ်ပူသ့ၣ်တဖၣ်မ့ၢ်ဂ့ၤ, ဃုသးတတြီသ့ၣ်တဖၣ်မ့ၢ်ဂ့ၤ, ဒီးတၢ်ဟ့ၣ်မၤဘူၣ်အဂုၤအဂၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပအိၣ်ဒီးပဒီပုၢ်ဝဲၢ်တံၤသကိး မၤတံၤမၤသကိးသ့ၣ်တဖၣ် လၢမၤသကိးတၢ်ဒီးပဝဲဒၣ်သ့ၣ်တဖၣ် လၢတၢ်လိၣ်တၢ်လဲအကလုာ်ကလုာ်မ့ၢ်မ့ၢ်သ့ၣ်တဖၣ်, ယွၤပကစၢ်ဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ဆိၣ်ဂ့ၤက့ၤ ပှၤလၢအဟ့ၣ်တၢ် အဝဲသ့ၣ်တဖၣ်အတၢ်အိၣ်မူကိးဒံနီၢ်ဂၤဒဲးအံၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးကစၢ်အကလုၢ်ကထါစ့ၢ်ကီးအၢၣ်လီၤတၢ်ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်အသိးန့ၣ်ဒီး တနံၤအံၤအဝဲသ့ၣ်တဖၣ် ကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤအါမးလၢကစၢ်ကတဲာ်ကတီၤန့ၣ် ပသမၢလီၤတအိၣ်ဘၣ်အဃိဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. လၢပမၤတံၤမၤသကိးသ့ၣ်တဖၣ်အကျါန့ၣ်ဒီး တနွံညါအံၤ လီၤဆီဒၣ်တၢ် ပမိၢ်မုၢ်တြီၢ်သီခရံာ်တၢ်အိၣ်ဖှိၣ်စ့ၢ်ကီး အဝဲဒၣ်သ့ၣ်တဖၣ်ချုးန့ၢ်ဘၣ် တၢ်အိၣ်ဖှိၣ်အမုၢ်နံၤ အဃိသတးန့ၣ်ဒီး အိၣ်စ့ၢ်ကီးဒီးတၢ်အဲၣ်တၢ်ကျဲသ့ၣ်တဖၣ်န့ၣ်လီၤ. ပဟ့ၣ်လီၤအးလီၤဆိလၢကစၢ်အစုပူၤ တၢ်အဲၣ်တၢ်ကျဲခဲလၢာ်ခဲဆ့ ကလဲၤအသးလၢအဂ့ၤအဂီၢ်ဘၣ်ဘျိးဘၣ်ဒါဘၣ်လီၤဘၣ်စး ဒီးတၢ်ဘူၣ်တၢ်ဘါ တၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤအတၢ်အဲၣ်တၢ်ကျဲသ့ၣ်တဖၣ်စ့ၢ်ကီး ပဒိးအးလီၤဆိလၢကစၢ်အစုပူၤ ကစၢ်ကဆိၣ်ဂ့ၤလဲၤတၢ်ဒီးအဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်အမုၢ်နံၤသးခုဒ်သိးအံၤစ့ၢ်ကီး ကချုးန့ၢ်ဘၣ်အဝီတဖၣ်အဝီတုၤတၢ်လၢတၢ်ပှဲၤတစုအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပဘါထုကဖၣ်လီၤ. ပသ့ၣ်နီၣ်ထီၣ်က့ၤစ့ၢ်ကီးဒံး ပှၤလၢပဖိသၣ် ဖိဆံးသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဖိဆံးသ့ၣ်တဖၣ် လၢအတၢ်အိၣ်မူ လၢအတၢ်လဲၤခီဖျိသ့ၣ်တဖၣ်အပူၤ ကစၢ်သးဘိယွၤဧၢ, ဆိၣ်ဂ့ၤလဲၤတၢ်ဒီးအဝဲဒၣ်သ့ၣ်တဖၣ်န့ၣ်တက့ၢ်. ဒီးတဒၢန့ၣ် အဝဲဒၣ်သ့ၣ်တဖၣ်လၢကယဲၢ်မ့ၢ် တၢ်အၢတၢ်သီ တၢ်လ့ပစီတၢ်တြီမၤတံာ်တာ်ကလုာ်ကလုာ်မျိုးမျိုး လၢကဟဲဘၣ်အဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကမ့ၢ်ဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဒိၣ်ထီၣ်ပှဲၤဒီးတၢ်ကူၣ်သ့တၢ်သ့ၣ်ညါတၢ်သူၣ်ဆးသးဆးလၢပှဲၤ, ကမ့ၢ်ဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ကဲထီၣ်တၢ်အိၣ်သးတၢ်လၤကပီၤအဂ့ၤကတၢၢ်လၢကစၢ်သးသ့အီၤစ့ၢ်ကီးန့ၣ် မၤစၢၤဒီးကွၢ်က့ၤအဝဲဒၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပဘါထုကဖၣ်လီၤ. ပသ့ၣ်နီၣ်ထီၣ်က့ၤစ့ၢ်ကီးဒံး ပမိၢ်တၢ်အိၣ်ဖှိၣ်အံၤ အိၣ်ဒီးတၢ်ဘူၣ်တၢ်ဘါအတၢ်အဲၣ်တၢ်ကျဲသ့ၣ်တဖၣ်, အိၣ်ဒီးပှၤလၢဟဲဒီး ဟံးန့ၢ်တၢ်ဒိးစူၢ်ဒိးဘျၢသ့ၣ်တဖၣ်, ဒီးလီၤဆီဒၣ်တၢ်တနွံညါအံၤ ပအိၣ်ဒီးပဖိသးစၢ်တဂၤ လၢကဟံးန့ၢ်တၢ်ဒိးစူၢ်ဒိးဘျၢ အဃိသတးဒီးကစၢ်သးဘိယွၤဧၢ, တၢ်အဲၣ်တၢ်ကျဲခဲလၢာ်ခဲဆ့သ့ၣ်တဖၣ် ပဟ့ၣ်လီၤအးလီၤဆိလၢကစၢ်အစုပူၤလီၤ. ဒ်န့ၣ်အသိး ကစၢ်သးဘိယွၤဧၢ, တၢ်သိၣ်လိ တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, တၢ်ဟံးန့ၢ်တၢ်ဒိးစူၢ်ဒိးဘျၢတၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒ်န့ၣ်အသိးတနွံညါအံၤစ့ၢ်ကီး ပအိၣ်ဒီးတၢ်ပအိၣ်စ့ၢ်ကီးဒီးတၢ်သ့ၣ်နီၣ်ထီၣ်ပကစၢ်ခရံာ် ဘူၣ်သ့ၣ်နီၣ်စီဆှံ အဃိသတးဒီး ပဒိးအးလီၤဆိတၢ်ခဲလၢာ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ပလဲၤဒၣ်ပတၢ်တသ့ဘၣ်, ပကူၣ်ထီၣ်ဒၣ်ပတၢ်တဘၣ်ဘၣ် ထဲဒၣ်လၢကစၢ်အဃိမးဒီးပမၤတၢ်သ့န့ၣ်န့ၣ်လီၤ. အဃိဒီးပၢ်သးဘိယွၤဧၢ, သးညီကွၢ်က့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. တနွံအံၤ ပအိၣ်စ့ၢ်ကီးဒီးပသရၣ်ဒိၣ် လၢအတၢ်လဲၤတၢ်က့ၤအပူၤ ပဟ့ၣ်လီၤအးလီၤဆိလၢကစၢ်အစုပူၤလီၤ. တၢ်ဆၢကတီၢ်ခဲအံၤ ပကလဲၤတၢ်က့ၤတၢ်ဒီး တၢ်အိၣ်ဒီးတၢ်အိၣ်သးအမျိုးမျိုး ဒီးတဘျီဘျီ သူၣ်ဘၣ်တံာ်တာ်သးဘၣ်တံာ်တာ်လၢတၢ်သ့ၣ်တဖၣ်အံၤအဖီခိၣ်လီၤ. အဃိဒီးကစၢ်သးဘိယွၤဧၢ, ကစၢ်ကလဲၤဆိတၢ်, ကစၢ်သးညီကျဲၤဆိတၢ် လၢသရၣ်ဒိၣ်ဝဲဒၣ်တၢ်လဲၤတၢ်က့ၤအဂီၢ် လၢတၢ်သးခုကစီၣ်တၢ်ဖံးတၢ်မၤ, ကစၢ်ကဆိၣ်ဂ့ၤဒီးဆှၢဝဲဒၣ်သ့ၣ်တဖၣ် ဃုာ်ဒီးပှၤလၢကလဲၤသကိးတၢ်ကိးဂၤဒဲး, ပဒိးအးလီၤဆိလၢကစၢ်အစုပူၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဘါထုကဖၣ်လီၤ. ပသ့ၣ်နီၣ်ထီၣ်က့ၤစ့ၢ်ကီးဒံး ကလုာ်ဒူၣ်သ့ၣ် ကလုာ်ဒူၣ်ကိးကဒူၣ်ဒဲး လၢ ဘၣ်ဒုးတၢ် လၢထံဖိကီၢ်ဖိသ့ၣ်တဖၣ်အဂီၢ်, လၢကလုာ်သ့ၣ်တဖၣ်အဂီၢ်, ပဘါထုကဖၣ်ဒီးပဒိးအးလီၤက့ၤအဝဲသ့ၣ်လၢကစၢ်အစုပူၤလီၤ. တၢ်ဒုးသုးန့ၣ် မ်ကမ့ၢ်ဒၣ်ကစၢ်အတၢ်, သုတမ့ၢ်ပကလုာ်ဒူၣ်သ့ၣ်တဖၣ်အတၢ်တဂ့ၤဘၣ်. ကစၢ်ဧၢ, ပဒိးအးလီၤအဝဲသ့ၣ်ခဲလၢာ်လၢကစၢ်အစုပူၤ, ဒီးကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်အဘါ လဲၤတၢ်လၢကစၢ်အတၢ်ဆှၢဝဲဒၣ်သ့ၣ်တဖၣ်အသိး, မၤစၢၤဒီးကွၢ်က့ၤစ့ၢ်ကီးန့ၣ်တက့ၢ်. ဒုးပူၤဒုးဖျဲးအဝဲသ့ၣ်ကိးဂၤဒဲးလၢကယဲၢ်မ့ၢ် တၢ်တြီမၤတံာ်တာ် တၢ်ဘၣ်ဒိဘၣ်ထံး လၢကျိချံမျိာ်သၣ် ကလုာ်ကလုာ်မျိုးမျိုးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်လီၤ ပသ့ၣ်နီၣ်ထီၣ်က့ၤ ပပှၤလုၢ်ပှၤကညီသ့ၣ်တဖၣ် ဒီးကလုာ်ဒူၣ်သ့ၣ်တဖၣ်အဂုၤအဂၤ လၢထံဖိကီၢ်ဖိ ဒူဖိသဝီဖိသ့ၣ်တဖၣ် လၢဘၣ်ဃ့ၢ်မှံဟးဖျိးသုးလီၢ်သုးကျဲဒီးတၢ်အီၣ်တၢ်အီတအိၣ်ဘၣ်, ထံသ့ၣ်တဖၣ်လၢကအီဝဲတကဆှီဘၣ်, တၢ်အိၣ်တၢ်ဆိးအလီၢ်အကျဲတအိၣ်ဘၣ်, တမ့ၢ်တၢ်ဘံၣ်တၢ်ဘၢဘၣ်. ပဒိးအးလီၤလၢလၢပှဲၤလၢကစၢ်အစုပူၤလီၤ. ဆိၣ်ဂ့ၤမၤစၢၤဒီးကွၢ်က့ၤအဝဲသ့ၣ်ကိးဂၤဒဲး, ဒီးကတဲာ်ကတီၤန့ၢ်အဝဲသ့ၣ်လၢတၢ်ဘံၣ်တၢ်ဘၢအလၢပှဲၤလၢခီဖျိကစၢ်ယွၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, လၢတၢ်ခဲလၢာ်အဖီခိၣ် ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်လီၤ. တနံၤညါအံၤတၢ်လၢပဃ့ထီၣ်ကိးထီၣ်သ့ၣ်တဖၣ်, တၢ်လၢပတဃ့ဒီးအိၣ်လီၤတဲာ်သ့ၣ်တဖၣ်, ဒီးတၢ်လၢတဘၣ်ကစၢ်အသးသ့ၣ်တဖၣ်အံၤန့ၣ်ဒီး, ယွၤပကစၢ်ဧၢ, ပဃ့ကညးလီၤ. ကစၢ်သးညီဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤဒ်တၢ်ဘၣ်ကစၢ်အသးဒၣ်ဝဲအသိးစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်တဟါအံၤ ပအိၣ်စ့ၢ်ကီးဒီးပိာ်မုၣ်ကရၢ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢဟါ 4 နၣ်ရံၣ်တခီအံၤ, ပဟ့ၣ်လီၤအးလီၤဆိလၢကစၢ်အစုပူၤလီၤ. ဆိၣ်ဂ့ၤက့ၤ ပှၤလၢကဟံးန့ၢ်တၢ်ရဲၣ်တၢ်ကျဲၤကိးဂၤဒဲး, ဆိၣ်ဂ့ၤက့ၤ ပှၤလၢကမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်မး လၢမုၢ်တဂီၤအံၤပမၤသကိးဘၣ်တၢ်, ဒီးဆိၣ်ဂ့ၤက့ၤပညါလၢဒ့န့ၢ်ပှၤတၢ်, ဆိၣ်ဂ့ၤက့ၤပသရၣ်ဒိၣ်ခံဂၤ လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်, ဒ်န့ၣ်အသိးဆိၣ်ဂ့ၤက့ၤစ့ၢ်ကီးဒံး ပကျဲးစၢးကြၢးခိၣ်မ့ၢ်ဂ့ၤ, ပကျဲးစၢးကြၢးခိၣ်မၤတံာ်တာ်မ့ၢ် ပုၢ်ဒ့မုၣ်မးအ့ လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဃုာ်ဒီး မုၢ်တဂီၤအံၤ ပှၤလၢဟဲဒီးဘူၣ်သကိးဘါသကိးတၢ်မ့ၢ်ဂ့ၤ, ပှၤလၢဘူၣ်သကိးဘါသကိးတၢ်လၢ line အဖီခိၣ်မ့ၢ်ဂ့ၤ, ပှၤလၢကဘူၣ်သကိးဘါသကိးတၢ် ခဲကဲလၢ line မ့ၢ်က့ၤန့ၣ်အဆၢကတီၢ်မ့ၢ် ကိးဂၤဒဲး ယွၤပကစၢ်ဧၢ, တၢ်လၢအလိၣ်ဒီးပှဲၤတဂၤဘၣ်တဂၤ ဆိၣ်တလၢကစၢ်မဲာ်ညါတသ့ဘၣ်. တဘျီဘျီတၢ်လၢအလိၣ်ဒီးပှဲၤဒၣ်သ့ၣ်တဖၣ် လၢပထုကဖၣ်လၢကစၢ်အိၣ်ဆၢကတီၢ်ဒၣ်လဲာ် ပတဃ့ထီၣ်ဘၣ် ဒီးအိၣ်လီၤတဲာ်အိၣ်ဝဲအါမးန့ၣ်လီၤ. အဃိဒီးကစၢ်ဧၢ, သးညီဒီးဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤဒ်တၢ်ဘၣ်ကစၢ်အသးဒၣ်ဝဲအသိးစ့ၢ်ကီးန့ၣ်တက့ၢ်. တၢ်လၢအလိၣ်ဒီးပှဲၤဒၣ်သ့ၣ်တဖၣ် လၢတနံၤညါအံၤတၢ်လဲၤခီဖျိအပူၤစ့ၢ်ကီး ပၢ်ယွၤဧၢ, သးညီကတဲာ်ကတီၤန့ၢ်ပှဲၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆၢကတီၢ်ခဲအံၤ ပဃ့တၢ်ပကလုၢ်သီၣ်ဒ်ပှၤလၢဂ့ၢ်ဝါစီဆှံတီလိၤအလၢပှဲၤအသိးန့ၣ်လီၤ. ဘၣ်ဆၣ်ပတမ့ၢ်တၢ်နီတမံၤလၢကစၢ်အမဲာ်ညါဘၣ်. ပမ့ၢ်ဒၣ်ပှၤလၢအပှဲၤဒီးတၢ်ဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ်လီၤ. ဘၣ်ဆၣ်တၢ်လၢတၢ်ပှဲၤဒီးကစၢ်န့ၣ်လီၤ. အဃိဒီးကစၢ်သးဘိယွၤဧၢ, သးညီကွၢ်ကပၤ တၢ်ဂံၢ်စၢ်ဘါစၢ်တၢ်တလၢတပှဲၤ, တၢ်ဂ့ၢ်ဝါစီဆှံသ့ၣ်တဖၣ် လၢအိၣ်လၢပှဲၤတဂၤဘၣ်တဂၤအပူၤ, ဒီးသးညီတူၢ်ဒိၣ်ဒိကနၣ်ပတၢ်ဃ့ထုကဖၣ်ကွံာ်ကညးလၢအသီၣ်ထီၣ်လၢဆၢကတီၢ်နၣ်ရံၣ်ခဲအံၤသ့ၣ်တဖၣ်, ဆိၣ်ဂ့ၤဆိၣ်ဝါဒီးမၤစၢၤမၤလၢပှဲၤဘၣ်, တမ့ၢ်ဒ်တၢ်ဘၣ်ပသးဘၣ်, ဒ်တၢ်ဘၣ်ကစၢ်အသး, ထဲလၢခရံာ်မံၤအဃိပဃ့နၤပစံးဘျုးက့ၤနၤ, ဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢလၢပှဲၤပှဲၤ လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်ဆါတက့ၢ်. ပျၢ်လၢပမၤဒ်ပျၢ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. သုတလိၣ်ပှၤဆူတၢ်လ့ပစီပူၤရ့ၣ်, မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကပီၤန့ၣ် အၤမ့ၣ်. ဆူနၤပသးကကျ့ၤထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်ထံၣ်လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ်, ပလၢပလံၤပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဟ့ၣ်လီၤသုလၢအဘျုးအဖှိၣ်တက့ၢ်. မ်ယွၤအမဲာ်ကလဲာ်တၢ်ဒီးသု ဒီးဟ့ၣ်သုလၢတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံဒီးသးစီဆှံတၢ်ရ့လိာ်မုာ်လိာ်, မ်ကလီၤဘၣ်ဒၣ်လၢယွၤအဖိမုၣ်ဖိခွါ တနံၤညါအံၤ, လၢအတီခိၣ်မဲပှၤဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးလၢပကဘါထုကဖၣ်သပှၢ်ပှၢ်, ဒီးအိၣ်ဒီးတၢ်ဃ့သကွံာ်ကညးအးလီၤသးလၢကစၢ်ယွၤစုပူၤ, ဒီးဆၢဂ့ၤဘၣ်စ့ၢ်ကီးအဖိခွါဟဲဒိၣ်စိ, ပှၤစ့ဟဲသ့ၣ်တဖၣ် ဒီးပှၤလၢအချုးန့ၢ်ဒံးအိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲး, ဒီးအဒိၣ်ကတၢၢ် ကစၢ်တၢ်မၤဘျါက့ၤကလီၤဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, အဒိၣ်ကတၢၢ်ပှဲၤလၢအိၣ်လၢကစၢ်ခီၣ်ထံးမဲာ်ညါ ဒီးယွၤအပှၤမုၣ်သ့ၣ်တဖၣ် ကိးဒံနီၢ်ဂၤဒဲးအလိၤ တၢ်အိၣ်မူလၢပၢၤဒံးထံကလ့ၢ်ဒံးမဲး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤသုးဝဲတကိးဂၤတက့ၢ်.